ဒီပုၢ်ဒီဝဲၢ်, တနံၤညါအံၤ တဲသကိးတၢ်ဒီးသုတကဲးနီၤ, တဲသကိးဒီးသုတကဲးနီၤ, ဒီး သးတဲတၢ်မုၢ်ကဒီး ပှၤကိးယၤတဂၤဝံၤတဂၤ တဂၤဝံၤတဂၤလီၤဒီး ပမ့ၢ်တဲ တဲဒၣ်အဆံးတပံၤနီၤကဲဒီး ကနၣ်ဒီးပှၤနီၤ, အဃိဒီး တံတံသုးက့ယဲၢ်, တံတံသုးက့ယဲၢ်ကတဲကဲသုတၢ် ကနၣ်ဘၣ်မ့ၢ်ထံနီၤ, ပှၤသးပှၢ်တဲ ကတိၤလၢခွံ ကနၣ်လၢခွီနီၤ, သ့ၣ်ယီၤကဆီ ကဆီယီၤကွီၢ်ကၠီနီၤ, အဃိ နကတဲသကိးဒီးသု ယတဲဒၣ်န့ၣ် ဒ်သိးယကတဲကဲသုတၢ်စံၣ်စိၤတဲစိၤတဆံးတက့ၢ်နီၤ, ပှၤသးပှၢ်တဲဒၣ် ပညာကျက် ပှၤယီၢ်ကီၢ်ဘျဲၣ်, ပှၤမၢဃ့ၢ်ဟုကဆီမဲနီၤ, ပညာကျက် ပှၤယီၢ်ကီၢ်ဘျဲၣ်, ပှၤမၢဃ့ၢ်ဟုကဆီမဲနီၤ, အဃိသတးန့ၣ်ဒီး ကတဲကဲသုနီၤ, ပကယါအီၤခဲလၢာ်တဘျုး ပကယါအီၤခဲလၢာ်တဘျုး, အဃိသတးန့ၣ် ဒီပုၢ်ဒီဝဲၢ် မိၢ်ပၢ်ဖံဖု, တၢ်လၢအမၤနၢၤက့ၤပှၤလၢမုၢ်မဆါတနံၤန့ၣ် တၢ်မနုၤလဲၣ်နီၤ, အပူၤကွံာ်ယတဲတဘျီလံနီၤ, နာ်က့အဆိကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါဆိဘၣ်ယပှၤကလုာ်ကညီဖိမ့ၢ်နီၤ, ခီဖျိန့ၣ်ဒီး ပှၤသးပှၢ်တဲဒၣ် ပကဲထီၣ်ပှၤကညီအံၤန့ၣ်နီၤ, ပတလိၣ်လၢဃဲဘၣ်, ပတဖးလၢကလံၤဘၣ်, ပလိၣ်လၢထူဖးလၢယွၤနီၤ, အဃိန့ၣ် ပမ့ၢ်ဒွးလၢခီၣ်ဒုၣ်ဒၢ, ဒီပုၢ်ဝဲၢ်ခဲလၢာ်ခဲလၢာ်လၢခီၣ်ဒုၣ်ဒၢ ပမ့ၢ်ဒွးနီၤ ဒီပုၢ်ဝဲၢ်ခဲလၢာ်ဂိၤခွါနီၤ, ထိၣ်သီသ့ၣ်ဒီးကးကးရံ မ့ၢ်ယူၤကွၢ်ထွဲလၢပခံ, အိၣ်လၢနၤလၢယမိၢ် အိၣ်လၢနၤလၢနမိၢ်ဒၢခါဒီးသ့ၣ်ဖူကၠီၣ်ထီၣ်စၢၤနီၤ, အဃိန့ၣ် ပမ့ၢ်က့ၤကွၢ် လၢအပူၤကွံာ်ယတဲတဘျီလံ, ကီၢ်လၤဝါလဲၤလီၤလၢထံလီၢ်ကီၢ်ပူၤနီၤ, ပဒီပုၢ်ဝဲၢ် ပုၢ်ဒ့ဝါလဲၤလီၤလၢထံလီၢ်ကီၢ်ပူၤ မၢပှၤတုၤဖဲ, တုၤဝဲဒၣ်ဖဲန့ၣ် မၤဝဲအဂီၤ, အဘီ, အသူ, အဝါ, ဒီးမၢပှၤတုၤဝဲဒီးမၢပှၤရှဲပၠးအီၤ, အဂီၤန့ၣ် အခီပညီဒ်လဲၣ်, အဘီန့ၣ် အခီပညီဒ်လဲၣ်, အသူန့ၣ် အခီပညီဒ်လဲၣ်, အဝါန့ၣ်, အဂီၤန့ၣ် အခီပညီဒ်လဲၣ်, အဝါန့ၣ် အခီပညီဒ်လဲၣ်နီၤ. ယဲယအဲၣ်ဒိးတဲအသူန့ၣ်ဒီး တၢ်သူဃီန့ၣ်ဒီးတၢ်သ့ၣ်သူမိၢ်ကျါလီၤ. အဘီန့ၣ် တၢ်သညူးသပှၢ်, အဝါန့ၣ် တၢ်စီတၢ်ဆှံ, အဂီၤန့ၣ် တၢ်သူၣ်ဒူသးဒူနီၤ, အလါအဲၣ်န့ၣ် တၢ်သူၣ်တီသးရၤ. အဃိသတးန့ၣ် တၢ်လၢယအဲၣ်ဒိးတဲကဲသုခဲအံၤန့ၣ် ဒ်သိးယတဲမ့ၢ်ကန့ၣ်နီၤ, ပညာကျက် ပှၤယီၢ်ကီၢ်ဘျဲၣ် မၢပဃ့ၢ်ဟုကဆီမဲ, ပညာကျက် ပှၤယီၢ်ကီၢ်ဘျဲၣ် မၢပဃ့ၢ်ဟုကဆီမဲ, တၢ်ဆၢကတီၢ်ခဲန့ၣ် ပှၤသ့ပှၤသိ, တၢ်မ့ၢ်အ့ၣ်ပျ့ၤသွဲအစိၤ, ဒီပုၢ်ဒီဝဲၢ်ဧၢ, အပူၤကွံာ်ယတဲကၢလံသုအဘျီဖးဘျီလံနီၤ, ယကတဲကၢသုကနၣ်ဘၣ်ကယီကယီနီၤ. ကနၣ်ဘၣ်ကယီကယီ, ယကယါအီၤဒီးတဘျုးနီၤ. ပှၤသးပှၢ်တဲဒၣ်, ပှၤသးပှၢ်လၢပျၢၤမၤဝဲဒၣ်, ပမှံၤလၢပျၢၤအမဲပြံ, ပပှၢ်လၢပျၢၤအမဲပြံ, အီၣ်တဘျုးရံလၢထးရံ, အီၣ်ထဲသးရံလၢထးရံ, မ့မ့ၢ်ဖိသၣ်ခဲကနံၣ်အံၤ အမ့ၢ်အံၤဒီးတုၤဒီးဆံနီၤ. န့ၢ်စုမုၢ်အခိၣ်န့ၣ်ဒီး ဖိသၣ်မၢသးပှၢ်စူၢ်အီၤနီၤ. ဖိသံဃဲၤအပၢ်သ့နါ, ဖိသံန့ၣ်အပၢ်သၢဆး, ဖိသံဃဲၤအပၢ်သ့ဘီ, ဖိသံန့ၣ်အပၢ်သၢဘျီ. ဘၣ်ဆၣ်နာ်က့ ပှၤသးပှၢ်တဲ နွဲၣ်လၢအခိၣ်သ့ၣ်တအ့လၢအဖံပှၢ် တၢ်လိာ်ကွဲဖိသၣ်လိာ်ကွဲသးပှၢ်လိာ်ကွဲဆီဒံၣ်ကျဲ. အဃိသတးန့ၣ်ဒီး ပတဲ ဝၤဘီၣ်ဝၤပှၢ်အိၣ်ခဲ အိၣ်ထဲအဘီၣ်န့ၣ် သရီလံၤသရီလၢာ်လီၤ. သူၣ်လီၤနွဲၣ်က့နွဲၣ်ထီၣ်ဘံ နွဲၣ်ဂုၤက့ၤလၢအလီၢ်ခံ န့ၣ်ဒီး ကယါအီၤတဘျုး, ပှၤသးပှၢ်တဲနမ့ၢ်က့ၤကီတက့ၢ်ဒဲး အီၣ်လဲလိာ်တဘျုးဒီးသ့နီၤ. ပှၤသးပှၢ်မၤထါတဲဒၣ်ဒ်လဲၣ်နီၤ, အဆၢကတီၢ် လၢအဆၢကတီၢ်ဒၣ်ဝဲနီၤ, တၢ်ဆၢကတီၢ်ပှၤတစိၤလဲၤ ပှၤတစိၤဟဲအသိးန့ၣ် ပှၤသးပှၢ်တဲ ဆဲသ့ၣ်ဃံၣ်လၢထံအကျါ, ဆဲဝၣ်ခီလၢထံအကျါ, ဒံၣ်ဒိၣ်ဟဲထီၣ်တဝံၣ်ဆှါ, ညၣ်ဒိၣ်ဟဲထီၣ်တဝံၣ်ဆှါ, ညၣ်ပီၢ်ဘီတဘ့ၣ်ဧိၤဒၣ် တကြၢးဝံၣ်ဆှါဘၣ်ဒီးဝံၣ်ဆှါလီၤ. အဃိသတးန့ၣ် တၢ်မၤသးခဲန့ၣ် ပဒီပုၢ်ဒီဝဲၢ်မိၢ်ပၢ်ဖံဖု လၢတၢ်အဲၣ်အီၤခဲလၢာ်သ့ၣ်သ့ၣ် ဆိကမိၣ်က့ၤအီၤမ့ၢ်ထံ ဃ့ၢ်က့ၤအီၤမ့ၢ်ဘျဲး ယူၢ်က့ၤအီၤမ့ၢ်နုာ် တၢ်လၢအကမၤလီၤဃံၤက့ၤပပှၤကလုာ်ဒီး တၢ်လၢအကမၤလီၤမၢ်က့ၤ ပပှၤကလုာ်ဒ် သုးမီၤစိရိၤစ့ၢ်ကီးစံးအတၢ်ကတိၤဝဲဒၣ် မ့ၢ်အဲၣ်ဒိးထံၣ်ပှၤကညီဖိန့ၣ် က့ၤကီးလၢ ပျၢ်တဲနီၤ လၢတၢ်ကွၢ်ကီအလီၢ်နီၤ. တၢ်ဝဲန့ၣ်န့ၣ် သုးမီၤစိရိၤတူၢ်ဝဲတပၢၢ်ဘၣ်, စ့ၢ်ကီးစံးမၤဝဲတန့ၢ်ဘၣ်. ကတိၤတၢ်ဝဲန့ၣ် လူၤဝဲခံတချုးဘၣ်. လၢခံကတၢၢ်န့ၣ်နီၤ ပှၤသးပှၢ်တဲ ဒံးတကလုာ်လၢအီၣ်လိာ်သးန့ၣ် ဒံးဝဲန့ၣ်ဂုၤထီၣ်ဝဲတန့ၢ်ဘၣ်, ညၣ်တကလုာ်လၢအီၣ်လိာ်သးန့ၣ် ညၣ်ဝဲန့ၣ်ဂုၤထီၣ်ဝဲတန့ၢ်ဘၣ်နီၤ. အဃိသတးန့ၣ်ဒီး ပကဘၣ်ဆိကမိၣ်မ့ၢ်ထံ ပဝဲပသူၣ်ဂံၢ်သးကျိၤတဲ မုၣ်ကီၤလံၢ်န့ၣ် မ့ၢ်ထီဒါမုၣ်ကီၤလံၢ်န့ၣ် အဘီမုၢ်ဂၢၢ်ကျၢၤဝဲတန့ၢ်ဘၣ်. အဝဲန့ၣ်တဂၤနီၤ, တဂၤ အဃိန့ၣ် ကတဲသုခံဂၤတဂၤဘၣ်ဃးလၢတၢ်မၤကတၢၢ်က့ၤပှၤကညီအကျဲလၢပျၢ်တဲန့ၣ်နီၤ, လၢအပူၤကွံာ်ယတဲမုၢ်ကဘျီလၢယတဲဒီးဘၣ်လၢပှၤကိးဝံၤဝီၤဒီးယတၢ်လီၤတဲာ်ဝဲ, လၢညါကီးအဝဲကၠီၤဖါဂီၤန့ၣ် ကၠီၤဖါဂီၤန့ၣ် အဝဲအဘၣ်ဒူလးဒီး ပယီၤကိးလၢဘၣ်ဒူလးနီၤ, အလၢညါန့ၣ် ပှၤကိးလၢဖါထူလးနီၤ, ပှၤဝဲန့ၣ်ကုၢ်တၢ်လၢလူၤသီဖီဒ့လီၤ လၢသုးက့ယဲၢ်တပၤလီၤ. အဒုးဒီးတလၢာ်လၢပျၢၤန့ၣ်, တလၢာ်ကျီကိး လီၤတဲာ်ကိးက့ၤဝဲဟဲက့ၤထီထီၣ်ကျၢၤ အန့ၣ်ဂၤ ကျီက့ၤအကိာ်ဘိထီၣ်တဲာ်ဒီးထီက့ၤဝဲကျၢၤလီၤ, နံၤလီၤ. လၢခံကတၢၢ်န့ၣ် အဒုၣ်ဒါဃုသ့ၣ်ညါအဂ့ၢ်လီၤ, ဃုတန့ၢ်ဘၣ်နီၤ, မၤဝဲတပၢၢ်ဒီပူၤဘၣ်. ပှၤတဂၤတၢ်သ့တၢ်ဘၣ်လီၤဆီဒၣ်လဲာ် လၢကျီကိာ်ဘိထီၣ်တဲာ် အစုမ့ၢ်ဝၤက့ၤအသးဒ်န့ၣ် ခိၣ်သးဃ့ဟဲက့ၤထီၣ်က့ၤကိးထံန့ၣ် ဒီးလၢဘၣ်တနံၤန့ၣ် ခီဖျိလၢတၢ်လၢပဖိပမါန့ၣ် ပှၤအဲၣ်အကိးဂၤဒဲးလီၤ, ပတအဲၣ်အီၤတအိၣ်နီတဂၤဘၣ်. နာ်က့ဒီးတၢ်လၢပဖိပမါဟီန့ၣ် လံာ်စီဆှံဟီဒီး တဲဝဲဒီးပှၤသးပှၢ်နာ်က့တဲဝဲက့ၤလီၤ. လံာ်စီဆှံဟီတဲက့ၤပှၤလၢတၢ်လၢမါန့ၣ်ကဲခိၣ်သလုးမး ဒီးပှၤသးပှၢ်ဟီတဲ ပခိၣ်မ့ၢ်န့ၢ်တဖံးအဖျိဒီး ဂ့ၤလၢပခွါဆီၣ်ပကၠိဒီး အဃိသတးန့ၣ်ဒီး ဃုသ့ၣ်ညါဝဲခီဖျိအဲၣ်ဘၣ်အမါအဃိဒီး အမါတဲအီၤဒီး ယနၢ်ဟူလၢနဟးဒုးဒၣ်ယၤတၢ် နကျီဒၣ်ဒီး အကၠီၤလိာ်ကၠီၤပၤန့ၣ် နကိာ်ဘိန့ၣ် ပှၤကျီထီၣ်တဲာ် နကိးက့ၤအနံၤန့ၣ် လၢကျဲဖဲလဲၣ်နီၤ အဝဲတတဲဘၣ်. ကကဲလၢခံလီၤနီၤ မါဟးမၤလၢ အဒုၣ်ဒါမၤလၢ မၤလၢတၢ်လၢကျိၣ်လၢစ့ ဒ်သိးပယီၤတဲငွေနယ် တယားနယ် တၢ်လီလၢကျိၣ်လၢစ့လၢဟီၣ်ခိၣ်အတၢ်ဃံတၢ်လၤ ဒ်သိးပှၤသးပှၢ်တဲဒၣ် တဒိးဘီတ့ၢ်ဆၢဘီတ့ၢ် တဒိးဘီတ့ၢ်ဆၢဘီတ့ၢ် ပမိၢ်စံးပှၤအီၣ်တဂ့ၤ. အဃိန့ၣ် တၢ်လၢအလံာ်တၢ်ညီလီတၢ်ညီအဂီၤထီၣ်ချ့ဘီထီၣ်ချ့ကျါန့ၣ် မ့ၢ်ဒၣ်တၢ်လံာ်တၢ်လီလီၤ. လံာ်စီဆှံ လံာ်တၢ်ကတိၤဒိအဆၢဒိၣ် 30 အဆၢဖိ 31 ဒီး တၢ်ခံးဂ့ၤဂီၤန့ၣ်ဂ့ၤ တၢ်ဃံတၢ်လၤန့ၣ်လီန့ၣ် တၢ်ခံးဂ့ၤဂီၤဂ့ၤန့ၣ် တၢ်ကလီကလီအသိးန့ၣ်ဒီး ပမ့ၢ်တဲဟီန့ၣ်ဒီး ဖဲန့ၣ်ဆၢကတီၢ်အဝဲ ခီဖျိလၢအဲၣ်ဘၣ်အမါန့ၣ်ဒီး အမါန့ၣ်ဒီး ပှၤသးပှၢ်တဲတၢ်ဂုၤတၢ်ဂၤတကျၢၤပှၤ ကျၢၤပှၤနီၢ်စီပှဲၤတခါဒီး အဃိန့ၣ် နီၢ်တခုကဲး ကၠီတခုကဲး ကၠီလၢယိၤဒီးယိၤတအဲၣ် အဃိသတးန့ၣ်ဒီး ဖဲန့ၣ်ဆၢကတီၢ်လၢအမါန့ၣ် ပာ်ဖျါထီၣ်တၢ်အဲၣ်တၢ်ကွံဒီး ဒုးအီပၠးဝဲဒီးသုးဖိမ့ၤဖိ ဟ့ၣ်ဖျါထီၣ်အတၢ်ဃံတၢ်လၤလၢ အဃိသတးန့ၣ် ဒ်သိးပတဲနီၢ်တခုကဲး ကၠီတခုကဲးဒီး ကၠီလၢယိၤတအဲၣ်ဒီး တၢ်ဂုၤတၢ်ဂၤတကျၢၤပှၤ ကျၢၤပှၤလၢနီၢ်စီပှဲၤတခါဒီး အမါန့ၣ်ပာ်ဖျါထီၣ်တၢ်အဲၣ်တၢ်ကွံကဘျီဒီး အဝဲန့ၣ်မ့ၢ်တဲလဲၣ် တၢ်မၤလၢလၢာ်လီၤကပုာ် တၢ်မၤလၢလၢလီၤကပုာ်အဃိသတးန့ၣ် အဝဲန့ၣ်ပာ်ဖျါထီၣ်တၢ်သ့တၢ်ဘၣ်ဝဲ သးဝဲန့ၣ် သးကိာ်ဘိန့ၣ်တဲဒၣ် တဘၣ်ကဲဒီးဖးဆါဘၣ် မ့ၢ်ကဲဒီးဖးဆါန့ၣ်နီၤ ပှၤထီက့ၤ သးကိးက့ၤတကျၢၤဘၣ် ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဒုၣ်ဒါန့ၣ် ထုးတရံးဝဲအဟံၣ်ဖိဃီဖိတပၢၢ်လီၤ မၤဝဲလၢအမါ လွဲန့ၢ်ကွဲန့ၢ်ဝဲလၢအမါဒီး လၢခံကတၢၢ်န့ၣ် ဖါထူလၢ်န့ၣ် ဟ့ၣ်တၢ်သ့ၣ်ညါလၢအမါလၢဟ့ၣ်ပာ်ဖျါထီၣ်ဝဲသးကိာ်ဘိခိၣ်ဆၢၣ်တခါအံၤန့ၣ် မ့ၢ်ထီၣ်တဲာ်နာ်က့န့ၣ် ဖးဆါမ့ၢ်ကဲန့ၣ်တကျၢၤလၢၤဘၣ်နီၤ. ဖဲန့ၣ်ဒီးအမါန့ၣ်တဲဘၣ်အဒုၣ်ဒါ ဒီးဒုၣ်ဒါန့ၣ် ထုးရံးဒါက့ၤအီၤ ထုးရံးဒါက့ၤအီၤဘျီဒီး လဲၤကျီဒီးလၢခံတဘျီဒီး ကိာ်ဘိထီၣ်တဲာ်ဒီး ပှၤလူအကိာ်ခိၣ်ဆၢၣ်ဒီးဖးဆါဒီး ကိးက့ၤအခိၣ်ဃ့ထီတကျၢၤလၢၤဘၣ်နီၤ. တၢ်လၢဖးဆါစံးတၢ်န့ၣ် မ့ၢ်တၢ်မနုၤလဲၣ်. တၢ်လၢဖးကပူၤန့ၣ် အိၣ်ဒၣ်လၢဒွဲၣ်ပူၤလီၤ. ပှၤဖီၣ်ဒၣ်လၢဒွဲၣ်ပူၤလီၤ. တၢ်လၢအတမၤကဲဘူးက့ၤပခိၣ်သးဃံဒီးပှၤန့ၣ် မ့ၢ်ဒၣ်ဖးဆါ, မ့ၢ်ဒၣ်တၢ်လၢအအိၣ်လၢပဒွဲၣ်ပူၤကျါန့ၣ်မး, မ့ၢ်ဒၣ်ပဒုၣ်ပဒါန့ၣ် ကူၣ်ပှၤပတသ့ၣ်ညါပတၢ်ကူၣ်တၢ်မီၣ်ဘၣ် တၢ်လၢဒုၣ်ဒါန့ၣ် နတၢ်ကူၣ်တၢ်မီၣ်အိၣ်ဒ်လဲၣ်ဒ်အပူၤကွံာ်န့ၣ် နသ့နဘၣ်ဖဲလဲၣ်နကူၣ် နလဲၤနက့ၤဖဲလဲၣ် ဒွဲၣ်တဖျၢၣ်ပူၤန့ၣ် မိၢ်တဂၤမ့ၢ် အစုဟံၣ်ခီၣ်ဃာ်ဝဲဆံးလဲၣ် မ့ၢ်အထူၣ်အိၣ်ကီပှ့ၤဘိ အနၢ်ဒံးအိၣ်ကီပှ့ၤဘိ အဖဲအိၣ်ကီပှ့ၤဘိ ပတသ့ၣ်ညါဘၣ်. မ့မ့ၢ်လီၤလၢဒဲးန့ၣ် တသ့ၣ်ညါတၢ်ဆါ တၢ်လၢဒဲးဂ့ၤမၤဂ့ၤ တသ့ၣ်ညါမံၤပှၤခံနဲတၢ်အိၣ်ဒီးဘၣ်, မ့ၢ်အိၣ်အါအိၣ်စှၤန့ၣ် အမံၤပှၤခံနဲမ့ၢ်တဒုးပယၤတသ့ၣ်ညါဘၣ်. နပှၤလၢအသ့ၣ်ညါပတၢ်ကူလီၢ်ခီၣ်ခိၣ်လၢအအိၣ်ဒီးပှၤအါစှၤန့ၣ်မ့ၢ်ဒၣ်ပမါလီၤ, ပှၤလၢအအိၣ်ဒီးပှၤတဂၤန့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် ဒုၣ်ဒါန့ၣ်ဃုဝဲဒၣ်ကျဲဝဲန့ၣ်ဒီး လၢန့ၣ်ဒီးဖါထူလၢကိာ်ဘိထီၣ်တဲာ်, န့ၣ်ဘျီန့ၣ် အဝံမီၢ်ဒွးန့ၢ်အီၤဒၣ်လၢ ဒ်သိးနဘီနမုၢ်နယူၢ်နပျၢ်ကထီအဂီၢ်န့ၣ် နဘၣ်ထီဖါထူလၢအခိၣ်ဖျီၣ်ဒီး, ပယီၤန့ၣ်ထီဘၣ်ဒူလၢ်န့ၣ် ဘၣ်ဒူလၢ်န့ၣ် ကိးလီၤကဒၢဝဲလီၤ နဖါထူလၢ် အဝဲန့ၣ်ခိၣ်သလုးတဖျၢၣ်ဒီးဒီခံဘ့ၣ် အန့ၣ်ဖါထူလၢ်ခိၣ်ဖျီၣ်. အဃိဒၣ်တၢ်လၢဒုၣ်ဒါန့ၣ် ပှၤတကလုာ်လၢဒုးနၤဃုန history နတၢ်စံၣ်စိၤတဲစိၤ, နတၢ်ဟဲလီၤစၢၤလီၤသွဲၣ် နဂ့ၢ်နကျိၤ နလုၢ်နလၢ်, နထူသနူ, အဝဲ လၢထံၣ်ဝဲဒီးယီၢ်ဘၢဃာ်ဝဲ ထံၣ်ဒီးယီၢ်ဘၢဃာ်ဝဲ ထံၣ်ဒီးယီၢ်ဘၢဃာ်ဝဲ ပဝဲပှၤကညီဟီန့ၣ် ပဂဲၤထံဂဲၤကီၢ် ပသးပ့ၤနီၣ်ပတၢ်စံၣ်စိၤဒီးပလူၤဃု, ပတဃုက့ၤသမၢလၢပမိၢ်ပၢ်ဖံဖုစံၣ်စိၤဝဲဒၣ်. အဃိပသးပှၢ်တဲ ဘၢၣ်ခးပှံၤန့ၣ်လဲၤမ့ၢ်ယူၤ, ထိၣ်ယူၤနခးတဘီက့, ဘၢၣ်ခးပှံၤန့ၣ်လဲၤမ့ၢ်လဲၤ ထိၣ်ယူၤခးတဘီက့. ပသးပှၢ်တဲဒၣ် ထံၣ်သ့ၣ်ဖိနဆှၢတဝး ထံၣ်သ့ၣ်ဒိၣ်ယၢၤထီၣ်ဘၣ်ကွါ အဃိသတးန့ၣ် တဘျီခီန့ၣ် ပဖိဒံဖိသၣ်တၢ်ပီးတၢ်တဲ ပဒွးလီၤပထးပဒါတၢ်တဲလီၤ. ဘၣ်ဆၣ်န့ၣ် တၢ်လၢပှၤကညီတဂၤန့ၣ် တၢ်ဟ့ၣ်အချံအသၣ်တဒ်သိးဘၣ်. ပမ့ၢ်ကွၢ်လၢသူၣ်ဂ့ၤသးကျိၤန့ၣ် တတၢ်လၢ် ခံတၢ်လၢ် သၢတၢ်လၢ် လွံၢ်တၢ်လၢ် ယဲၢ်တၢ်လၢ်, နမ့ၢ်ပှၤတဂၤနကွၢ်ဟီတလီၤဆူဘၣ် အတၢ်လၢ်မ့ၢ်ဘၣ်ဖုယဲၢ်တၢ်လၢ်အီၤ, နမ့ၢ်လဲၤကပာ်အီၤန့ၣ် မ့ၢ်ဒ်သိးနလဲၤကပာ်ဝဲ တၢ်လၢ နဆၢထံၣ်န့ၣ် နဆၢဒိးန့ၢ်တခါန့ၣ်လီၤ. အဃိသတးန့ၣ် တၢ်လၢထံကီၢ်လၢပဟဲအိၣ်န့ၣ် အဝဲန့ၣ်ပှၤဖိသၣ်န့ၣ်ပာ်လၢနီၣ်ဂံၢ်တၢ, ဖိသၣ်န့ၣ်တဂၤန့ၣ် အဝဲတဲတၢ်လၢထံကီၢ်လၢပဟဲအိၣ်န့ၣ် တဲဒၣ်ပှၤဖိသၣ်တဂၤန့ၣ် တၢ်ဟ့ၣ်အလုၢ်အပှ့ၤ တၢ်ဟ့ၣ်အချံသၣ် တၢ်ဟ့ၣ်အတၢ်ကူၣ်ဘၣ်ကူၣ်သ့တဒ်သိးလိာ်သးဘၣ်. နမ့ၢ်မၤသံဘၣ် ပှၤတဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့အတၢ်လၢ် မ့ၢ်ဘၣ်ဖုယဲၢ်တၢ်လၢ်ဃုတၢ်လၢ်န့ၣ် နမ့ၢ်မၤသံဘၣ်ပှၤဃုတၢ်လၢ်တဂၤန့ၣ် မ့ၢ်ဒ်သိးနမၤသံထံကီၢ်ခိၣ်နၢ်တဂၤလံ. တၢ်လၢထံကီၢ်ခိၣ်နၢ်လၢ အတီအတြၢ်ဒီးထံဖိကီၢ်ဖိ, ထံကီၢ်ခိၣ်နၢ်လၢ အထံဖိကီၢ်ဖိအဲၣ်အီၤကွံအီၤန့ၣ် နဃုအီၤ တၢ်ဂုၤတၢ်ဂၤ နဃုအီၤမ့ၢ်ညီဘၣ် ခိၣ်နၢ်လံဖးယါ နဃုအီၤတညီဘၣ်. အဃိန့ၣ် ဒ်န့ၣ်အသိး ပဝဲပှၤကညီတဘၣ်ဘၣ်ကွၢ်က့ၤပတၢ်စံၣ်စိၤ, ပဘၣ်ကွၢ်က့ၤပတၢ်စံၣ်စိၤတဲစိၤ, ဒီးပဘၣ်လူၤကွၢ်က့ၤ ဒ်သိးတၢ်မၤသးလၢမုၢ်မဆါတနံၤလၢ social media န့ၣ် ယဲယက့ၤကွၢ်န့ၣ် တၢ်မၤသးခဲလၢာ်တမ့ၢ်တၢ် တၢ်ထူးထူးခြားခြား တၢ်လီၤတူာ်လီၤဆီဘၣ်. ပှၤကညီတဲတၢ်တဂၤဂၤ ယကနၣ်န့ၣ် ယပာ်လုၢ်ပာ်ပှ့ၤသ့ တဂၤလၢအသနၢၣ် တဂၤလၢအကျဲဒၣ်ဝဲ. အဃိသတးန့ၣ်ဒီး ပဘၣ်ကွၢ်က့ၤ, ပမ့ၢ်တကွၢ်က့ၤန့ၣ် ဒ်သိးလီၤပသူၣ်ဂ့ၤသးကျိၤတဲ ပယူၤလံကီၢ်လၤအူဒီဒူၣ်န့ၣ် ပထံၣ်လၢ နိၣ်ကံၣ်ဖိအိၣ်လၢပှၤမဲာ်ချံတဘိန့ၣ် ပအဲၣ်ဒိးခွဲးလဲၤလူၤပှၤတၢ် ဘၣ်ဆၣ်န့ၣ် ပယူၤလီၤဃာ်ကီၢ်လၤအူ ပယူၤလီၤဝံၤကီၢ်လၤအူဒီဒူၣ်လံ. အပူၤကွံာ်ယတဲဘျီလံတၢ်လၢ သူၣ်ဂ့ၤသးကျိၤဒိလီၤတၢ်လၢကီၢ်လၤအူန့ၣ် ပှၤထူးပှၤတီၤကလဲၤနုာ်လၢဘီမုၢ်န့ၣ် ကီန့ၣ်ကီၢ်လၤအူကွၢ်လၢထးမဲာ်ခံအသိးန့ၣ်ဒီး ဒ်န့ၣ်အသိး တၢ်လၢ ပှၤတဂၤလၢအိၣ်မူလၢ တအိၣ်မူဘၣ်လၢတၢ်ဖှီၣ်တၢ်ယာ်ဘၣ်န့ၣ် အတူၢ်တၢ်ဖှီၣ်တၢ်ယာ်တန့ၢ်ဘၣ်. မ့မ့ၢ်ပှၤမုၢ်မဲပိာ်ဃဲပှၤမုၢ်ဆ့ၣ်မုၢ်ဂီၤန့ၣ် လဲၤခီဖျိတ့ၢ်ဝဲ အိၣ်မူတ့ၢ်ဝဲ အီၣ်တနံၤဂီၤထီနီၢ်ဂီၤန့ၣ် လဲၤလၢခုးဟဲက့ၤလၢဟံၣ်န့ၣ် မံမုာ်အီၣ်ဝံၤ အတလိၣ်ဘၣ်တၢ်လီၤဘီလီၤမုၢ်အိၣ်ဒီးအီၤဘၣ်. မူတနံၤဂီၤ အီၣ်တနံၤဂီၤ လဲၤတနံၤဂီၤန့ၣ် အတၢ်ဒုးတၢ်ယၤမ့ၢ်ဒိၣ် တၢ်ဖှီၣ်တၢ်ယာ်မ့ၢ်ဒိၣ်လၢအဂီၢ်န့ၣ် ကဲထီၣ်တၢ်မုာ်တၢ်ခုၣ်တခါလီၤ. အဝဲန့ၣ်တခါ အဃိဒီးယတဲမ့ၢ်ကွၢ်လၢတၢ်စံၣ်စိၤလၢဘၣ်ဃးလၢ စီၤဖါထူလၢအဂ့ၢ်န့ၣ် ပဘၣ်ကွၢ်က့ၤ, ပဘၣ်ကွၢ်က့ၤ. အဃိတၢ်ဆၢကတီၢ်ခဲအံၤ ယတဲထါမ့ၢ်ကွၢ် ပညာရှင် ပှၤယီၢ်ကီၢ်ဘျဲၣ် မ့ၢ်ပဃ့ၢ်ဟုကဆီမဲ အဃိဆၢတၢ်ကူၣ်ဘၣ်ကူၣ်သ့ကၠိန့ၣ် ပှၤတနီၤနီၤဘၣ်ဆိကမိၣ်ဝဲလၢ ပဖိဒံဖိသၣ်လၢ ခဲလၢအမ့ၢ်တဃံးတၢ်ဘျဲၣ်ယူၤတၢ်န့ၣ် ထွဲအ့ ပှၤအံၤ ပမိၢ်ပပၢ် တမ့ၢ်ကိးဂၤဘၣ် တနီၤကျါအ့ ကမၤန့ၢ်ပှၤထံကီၢ် နာ်က့ဒီး တဘျီတခီၣ်န့ၣ် ဆိကမိၣ်လၢထံဖိကီၢ်ဖိဆၢကတီၢ်ခဲအံၤမ့ၢ်ဝဲ ငတိငါအါလၢတီတၢ်ခိၣ်တၢ်ခံတဘၣ်ဒီး တဲမုၢ်နၤဝဲဒၣ်. အဃိဒီးပှၤသးပှၢ်တဲ ဖီခုၣ်ထံကျ့မုၢ်နၤပူၤ အသးလၢခံစၢၢ်ပူၤအိၣ် တဲဟီန့ၣ် ထံဖိကီၢ်ဖိကနၣ်မုာ် ထံဖိကီၢ်ဖိဘၣ်မၤကန့ၣ်မၤကန့ၣ် ပမ့ၢ်က့ၤကွၢ်ခဲပထံလီၢ်ကီၢ်ဝဲ သုးမုၢ်သံၣ်ဘိကျါန့ၣ်အိၣ်ဒီး ဘၣ်တူၢ်သံတူၢ်ဆါအသး တူၢ်ဖှီၣ်တူၢ်ယာ်အသး ဘၣ်ပာ်တ့ၢ်ဝဲဖိ ဘၣ်ပာ်တ့ၢ်အမါ ဘၣ်ပာ်တ့ၢ်ဆွေ ဘၣ်ပာ်တ့ၢ်မျိုး ပခိၣ်ပနၢ်တနီၤကျါ ပထံၣ်ဘၣ်လၢပခိၣ်ပနၢ်တနီၤကျါန့ၣ် တမ့ၢ် တၢ်ဖံးတၢ်မၤန့ၣ် အသးပ့ၤနီၣ်ကွံာ် တၢ်အၢၣ်လီၤလၢအခီၣ်ထံး, သးပ့ၤနီၣ်တၢ်အၢၣ်လီၤလၢအခီၣ်ထံး, နီၢ်ဘျီန့ၣ် သးပ့ၤနီၣ်လၢတၢ်အၢၣ်လီၤလၢအခီၣ်ထံးဘျီန့ၣ် ဒုၣ်ဒါန့ၣ် ဂဲၤဝဲလၢကျဲအဘိဘိ, ဒုၣ်ဒါန့ၣ် ဂဲၤပပှၤကလုာ်လၢကျဲအဘိဘိ, ဂဲၤပှၤလၢဒ်အပူၤကွံာ်ယတဲန့ၣ် ဂဲၤပှၤလၢ နိုင်ငံရေး ဂဲၤ, ဂဲၤပှၤလၢ ဘာသာရေး ဂဲၤ, ဂဲၤပှၤလၢ လူမျိုးရေး ဂဲၤ, ဂဲၤလၢ ဆက်ဆံရေး ဂဲၤ, ဂဲၤလၢ စည်းရုံးရေး ဂဲၤ, ဂ့ၤဂ့ၤလၢစ့ယ့ဂ့ၤ, ဂ့ၤပှၤလၢ ကျဲအဘိဘိ, နာ်က့မၤပှၤတနံၤဘၣ်, မၤပှၤတနံၤဘၣ်. နာ်က့ထဲတမံၤန့ၣ်လၢခံန့ၣ် အဝဲမၤပှၤမနုၤလဲၣ်, အတၢ်ကတိၤလၢခံတဖျၢၣ်န့ၣ် ငွေနဲ့တရားနဲ့, ဒီးဂဲၤပှၤလၢစ့, ဘၣ်မနုၤဂဲၤပှၤစ့လဲၣ်, သ့ၣ်ညါဝဲထံကီၢ်တဘ့ၣ် ဂဲၤလိာ်ဒီးပှၤနံၣ်ပှဲၤအံၤ, ဒုးတၢ်ယၤတၢ်ဒီးပှၤနံၣ်ပှဲၤန့ၣ်, အထံဖိကီၢ်ဖိကဖီၣ်ကယာ်, ပဒိၣ်ပပှၢ်ကဖီၣ်ကယာ်, ပခိၣ်ပနၢ်ကဖီၣ်ကယာ်, လၢတၢ်ဖီၣ်တၢ်ယာ်ဖီခိၣ်န့ၣ် ဒ်သိးလၢအတၢ်မ့ၢ်ကကမၣ်အဂီၢ်န့ၣ် ဟ့ၣ်ဒုးပျါဝဲဒၣ်လၢကျိၣ်ဖိစ့ဖိ, သူဝဲဒၣ်မၠဲလဲၣ်မၠဲနဖုကွဲး, တၢ်မၤအိၣ်မဲာ်သး တၢ်မၤကဒါမဲာ်, ဒ်သိးလၢပှၤကညီအံၤ ကမၣ်လိာ်သး, ကအံၣ်လိာ်သး ကထီဒုၣ်ထီဒါလိာ်သး, ဒီး အဘီအမုၢ်ဂၢၢ်ကျၢၤသုတန့ၢ် သုတဂၢၢ်တကျၢၤဂ့ၤအဂီၢ်န့ၣ် အဝဲသူဝဲဒၣ်ကျဲနံၤလါဝဲန့ၣ်လီၤ. တၢ်လၢဒုၣ်ဒါသူကျဲခဲန့ၣ်, နပဘၣ်ကွၢ်ထံက့ၤ ဒ်သိးပတဲ အပူၤကွံာ်ယတဲလၢယထါဖိတဖျၢၣ်တဖျၢၣ်တဖျၢၣ်န့ၣ် အိၣ်ဒီးလွံၢ်ပှ့ၤဒၣ်ဝဲ အခီပညီဒၣ်ဝဲ, တဲဒၣ်ထံကဟးဂီၤဒံးစံာ်ပှ့ၤ, ကီၢ်ကဟးဂီၤဒံးစံာ်ပှ့ၤ တဲဒၣ်, နးလၢနၤစံာ်န့ၣ်သီၣ်အံၤ, နးလၢနၤထွဲန့ၣ်သီၣ်အံၤ, ဆ့ၣ်နီၤပိာ်ဒီးဒိကနၣ်က့ၤ, ပမ့ၢ်တဲလိၤလိၤန့ၣ် ဆ့ၣ်နီၤဒီးဒိကနၣ်က့ၤတၢ်သီၣ်တၢ်သဲတခါအံၤ, တဲဒၣ်တမ့ၢ်မ့ၢ်လၢဒံးစံာ်ပှ့ၤဧၢ, တဲဒၣ်မ့ၢ်လၢဖံသံရီၣ်တီၢ်ပှ့ၤနီၤ. တၢ်လၢပမိၢ်ပပၢ်သံဘျီဒီး ဖိလံၤကဟီၣ်ကဲဃဲၤကကိးကဲဃဲၤကနံၤတနီၤ ကဟီၣ်ကနီၤ ကပီၤတပုၢ်တနီၤ ကတီၤပ့ၢ်ချ့တနီၤ ကဒ့ဂံၢ်ထါနီၤ ကတီၤဒြၢၣ်တနီၤ ကသီၣ်ဝဲဂီၢ်မံၤတၢ်လၢတၢ်ဒ့တၢ်ဝံတခါခါန့ၣ် အသီၣ်န့ၣ် အမ့ၢ်လီၤဆီလိာ်အသးနာ်က့ နဘၣ်ကနၣ်က့ၤလၢ အဝဲ အယွဲၢ်ကွံာ် တၢ်လၢဒြၢၣ်န့ၣ် တုၤတုၤတုၤ တုၤတုၤတုၤ လ့တငဲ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  မ့ၢ်ပ့ၢ်ချ့ဒွ့ ဒွ့ လၢမိၢ်န့ၣ် ဒူၣ်ဒူၣ်ကွၢ် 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 ကွဲလူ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  နာ်က့တၢ်တခါခါန့ၣ် နဘၣ်ကွၢ်က့ၤ ပှၤသးပှၢ်တဲကျိာ်သီၣ်လၢအကူပီၤ ကူကနၣ်လၢအသဲ ကျိာ်သီၣ်လၢအကူပီၤ ကူကနၣ်လၢအသဲ နာ်က့တခါခါလၢအသီၣ်န့ၣ် နမ့ၢ်က့ၤထိၣ်က့ၤအကျိၤအကျဲန့ၣ် ပှၤသူအကျိၤအကျဲဒ်လဲၣ်သီၣ်ဒ်လဲၣ် ပကဘၣ်နၢ်ထံက့ၤအီၤ မ့ၢ်အကမၣ်လၢဖိဧါ ကမၣ်လၢပၢ် မ့ၢ်ဖိဟီၣ်န့ၣ် ဟီၣ်ကလီဧါ ဖိကီၢ်န့ၣ်ကီၢ်ကလီဧါ မ့ၢ်နံၤဆၢနံၤလၢတၢ်ဂ့ၢ်မနုၤ ဟီၣ်ဆၢဟီၣ်လၢတၢ်ဂ့ၢ်မနုၤ ဂဲၤကလံၤဆၢဂဲၤကလံၤလၢတၢ်ဂ့ၢ်မနုၤ ကီၢ်ဆၢကီၢ်ဒီး နပကဲမိၢ်ကဲပၢ်န့ၣ် ဆ့ၣ်နီၤပိာ်ဒိကနၣ်က့ၤ တဲဒၣ်တမ့ၢ်လၢဒ့ၣ်စံာ်ပှ့ၤဘၣ် မ့ၢ်လၢဖံသံရီၣ်တီၢ်ပှ့ၤနီၤ. အဃိသတးန့ၣ်ဒီး ဒ်သိးပှၤသးပှၢ်တၢ်ကတိၤလၢအလုၢ်ဖိထါဖိ မုၢ်ဂ့ၤကၠီဘီနၤဒုးဒုး မုၢ်အၢကၠီဘီနၤတချုးဘၣ်နီၤ. ပဘီလိာ်သးလၢမုၢ်ဂ့ၤ မုၢ်အၢန့ၣ် ပဘီလိာ်သးတသ့လၢၤဘၣ်. နာ်က့တၢ်ဆၢကတီၢ်ခဲအံၤန့ၣ် တၢ်ဆၢကတီၢ်အိၣ်ဒံးတစဲးဖိ ပပှၤကလုာ်ဧၢ ကွၢ်ထံက့ၤ ပတလီၤ ပတ ပတဲ ပတလဲၤဆူတၢ်ဟးဂီၤခဲလၢာ်ဒံးဘၣ် ပအိၣ်ဒံး နာ်က့န့ၣ် ပဘၣ်ကွၢ်က့ၤပတၢ်လၢပမၤခါန့ၣ်မ့ၢ် ပမၤဟါန့ၣ် ကဲက့ၤကဲဘၣ်လၢ ပထံဖိကီၢ်ဖိအဂီၢ် မ့တမ့ၢ်ပကဲဘျုးလၢပဒုၣ်ပဒါအဂီၢ် မ့ၢ်တၢ်ခါအံၤမ့ၢ်ထံဖိကီၢ်ဖိသးခုဧါ မ့တမ့ၢ်ပပှၤကလုာ်သးခုဧါ မ့တမ့ၢ်န့ၣ် ပဒုၣ်ပဒါသးခုဧါန့ၣ် ပဘၣ်ကွၢ်က့ၤအီၤ. ပကဲအပှၤကညီန့ၣ် ပဂ့ၤတလဲၣ် ပဘၣ်တကၠီ ပဂ့ၤတလဲၣ် ပအၢတကၠီနီတဂၤဘၣ်. ပမဲာ်တဝါကိးသးတဝါယီၤဘၣ် တဘျီခီဒီးပအိၣ်ဒီးပှၤမဲာ်မံသးတပ့ၤ. နာ်က့န့ၣ် ဘုအါဖျၢၣ်န့ၣ် ပဘၣ်သ့ၣ်ညါ ဘုကဲသံးဆှီအါဘ့ၣ်န့ၣ် ဘၣ်ဆှီကျၢၤ ဘျီန့ၣ် ဝးအါဘိ ဝးတဲာ်ထံနီၤ. ပှၤကညီတဂၤန့ၣ် မ့ၢ်တဂ့ၤကျူန့ၣ် ကဂ့ၤသွဲ မ့ၢ်တဂ့ၤသွဲန့ၣ် ကဂ့ၤနီၢ်ခဲမဲ. အဃိန့ၣ် ပဘၣ်ပာ်လုၢ်ပာ်ပှ့ၤလိာ်သး ကွၢ်ထံက့ၤတၢ်မၤအသးဒီး ပပှၤကလုာ်မုၢ်ဆါတနံၤ ဒီပုၢ်ဒီဝဲၢ်မိၢ်ပၢ်ဧၢ, တမ့ၢ်တၢ်သီလၢပှၤကညီအဂီၢ်ဘၣ် တၢ်ခဲလၢာ်ပဘၣ်လဲၤခီဖျိလီၤ. အဃိသတးန့ၣ်ဒီး ပဘၣ်ကွၢ်က့ၤနီၤ. ပမ့ၢ်တကွၢ်က့ၤဘၣ်န့ၣ် တမ့ၢ်တၢ်လၢအညီလၢပပှၤကလုာ်အဖီတၢၣ်အဂီၢ်ဘၣ်နီၤ. တဘျီဘျီန့ၣ် ပတဲလၢပကမၤန့ၢ်ဖီတၢၣ် ပကလဲၤလၢပအိၣ်ဒီးပပှၤကလုာ် ပဘၣ်တၢ်ဆီၣ်တံၢ်မၤနၢၤပှၤ ပမ့ၢ်က့ၤကွၢ်ပတၢ်စံၣ်စိၤတဲစိၤတၢ်အီၣ်လၢတၢခွံလံၤခွံအီၤဒီး ပမိၢ်ပၢ်ဖံဖုတဲ 2027 တၢ်ပၢၢ်ဆၢမုၢ်နံၤအနံၤဒိၣ်နံၤထီန့ၣ် ပအိၣ် ပတတုၤဒံးပတၢ်မၤနၢၤဘၣ်, ပအိၣ်ဒံးဒၣ်လၢတၢ်ဂဲၤလိာ်အပတီၢ်လီၤ. နာ်က့န့ၣ် ပဒုၣ်ပဒါန့ၣ် တမံခ့ဘၣ် တၢ်ကတိၤသ့ၣ်တဖၣ်န့ၣ် ပမိၢ်ပၢ်ထီဘိတဲဝဲလီၤ. နာ်က့န့ၣ် လၢခံကတၢၢ်ဟီန့ၣ်ဒီး ပမ့ၢ်က့ၤကွၢ်တၢ်မၤအသးခဲလၢာ်န့ၣ်နီၤ နွဲၣ်လၢအခိၣ်သ့ၣ်တအ့လၢအဖံပှၢ်လီၤ. နွဲၣ်လၢအခိၣ်သ့ၣ်တအ့လၢအဖံပှၢ်လီၤ. ပဘၣ်ကွၢ်ထံက့ၤပဖိဖိခွါတၢ်ကိးခါအံၤမ့ၢ်အကမၣ်အဘၣ်, ဒီးမ့ၢ်ဘၣ်မ့ၢ်ကမၣ်ဒီးတၢၢ်ကွံာ် မ့ၢ်ဘၣ်ဒီးဟံးန့ၢ် အဆၢကတီၢ်ခဲအံၤန့ၣ် တဒ်သိးလၢလၢညါလၢၤဘၣ်. ဆၢကတီၢ်ခဲအံၤန့ၣ် ပှၤသးပှၢ်တဲ တၢ်တမ့ၢ်လၢနမၤတၢ်လၢနဂဲၤထံဂဲၤကီၢ်န့ၣ် တမ့ၢ်လၢပလဲၤလၢခုး ပလဲၤအိၣ်လၢခုးဒီး ပဒုၣ်အီၣ်ထူဖိတယုၢ်ဒီး ပဖိပလံၤအမံလၢဟံၣ်ဒီး မ့ၢ်ပထူတယုၢ်ဘၣ်ဂီၢ်ပှ့ၤဒု ဘၣ်ဂီၢ်လံာ်ပှ့ၤဒုဃဲပှ့ၤဒုဒီး ပမ့ၢ်တတဲပျးပဖိမုၣ်ဖိခွါ နမ့ၢ်တဟဲက့ၤတဲပျးန့ၣ် ပဖိမုၣ်ဖိခွါသ့ၣ်ညါတၢ်နီတမံၤဘၣ်. ပှၤကထံၣ်က့ၤကွၢ်ခဲတမံၤလၢနလဲၤမံလၢခုး နဒုးအီၤထူဒီးနလဲၤကွၢ်အီၤထူလၢဟံၣ် ဖိမုၣ်ဖိခွါလၢမံလၢဟံၣ်တမ့ၢ်ဘၣ်. တၢ်ဆၢကတီၢ်ခဲအံၤန့ၣ် ထံဖိကီၢ်ဖိအမဲာ်ချံအိၣ်လၢအကထိ, တၢ်ကဲခိၣ်ကဲနၢ်တၢ်ကဲပဒိၣ်ပှၤန့ၣ် အမဲာ်ချံအိၣ်လၢအကယၤလီၤ. တမ့ၢ်လၢလဲၤခုးလဲၤဟးက့ၤလၢဟံၣ်ဘၣ်အဃိန့ၣ် နမၤတၢ်ခဲလၢာ် နမၤလၢနပှၤဂီၢ်မုၢ်ကျါအဃိန့ၣ် တၢ်အိၣ်ဘံအိၣ်ဘၢဝဲတန့ၢ်ဘၣ် တၢ်ဆၢကတီၢ်ခဲအံၤန့ၣ်. အဃိသတးန့ၣ် တၢ်အိၣ်ဘၢတမံၤလၢ်လၢ်ကဘၣ်အိၣ်ဖျါလီၤ. နက့ၤကွၢ်ခဲအံၤန့ၣ် အလိၤလိာ်သးလၢတဘိၣ်မူအတၢ်ဟီလံ. ဃဲၤကနီၣ်ဘှဲၣ်ကယူၤထီၣ်ဆူမူလီၤလၢကၠီၤပ့ၤဝံၤလူၤ ဃဲၤကနီၣ်နၢၤက့ၤတၢ်န့ၣ် ဃဲၤကနီၣ်ဘှဲၣ်ဘီကနၢၤက့ၤတၢ်ဘီထးလူၤ, နဘၣ်ကနၣ်က့ၤပှၤသးပှၢ်တၢ်ကတိၤ. နမ့ၢ်က့ၤကွၢ်ခဲပှၤဟဲအိၣ်လၢထံဂၤကီၢ်ဂၤမ့ၢ် ပအိၣ်လၢထံလီၢ်ကီၢ်ပူၤန့ၣ် အသီၣ်ဝဲတဘူၣ်သဲတဘူၣ်ဘၣ်, အဒ်သိးပှၤနုာ်တအၢနၢ်တခံလီၤ. တၢ်မုၢ်တနံၤန့ၣ် ပှၤသးပှၢ်တဲ ပှၤမဲာ်ဘျီၣ်န့ၣ် ကထံၣ်ထီၣ်က့ၤတၢ် ပှၤနၢ်တအၢန့ၣ် ကနၢ်ဟူထီၣ်က့ၤပှၤ ခီၣ်တဂ့ၤကဃ့ၢ်ဒ်တၢ်ဟိပှၤအုၣ်အါန့ၣ် အပျ့ၤကလီၤဆၣ်ကတိၤထီၣ်က့ၤတၢ်. အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ်ဒီး ကၠိဝဲန့ၣ်သ့ၣ်တဖၣ်လၢထီၣ်ပှဲၤထီၣ်လံ. အလၢထီၣ်ပှဲၤထီၣ်လံအဃိသတးန့ၣ် နမ့ၢ်က့ၤကွၢ်ခဲန့ၣ် ဃဲၤနီၣ်ဘှဲၣ်ဘီထးလူၤကယူၤ နမ့ၢ်က့ၤကွၢ်ပှၤဟဲအိၣ်လၢထံဂၤကီၢ်လၢအရၤလီၤသးဒ်သိး ကီၢ် Canada, Sweden, Norway, Australia မ့ၢ်ဂ့ၤ, England မ့ၢ်ဂ့ၤ, Singapore, Malaysia မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, Korea မ့ၢ်ဂ့ၤ, တၢ်လီၢ်တတီၤတတီၤန့ၣ် ပှၤတနီၤနီၤန့ၣ် ဟဲဂၤလၢထံဂၤကီၢ်လၢအပူၤကွံာ်န့ၣ် ကဲဘၣ်လၢဘိၣ်ကၠိ ကဲဘၣ်လၢသုးဒ့ခိၣ်သုးရ့ၣ်ခိၣ် ခိၣ်နၢ်ဒိၣ်ထီၣ်ဒီဒူၣ် တလံာ်တလဲၢ်ဖျိလံာ်ဘျဲၣ်ဒီး ထိၣ်ဘှံးအသးပြံ တသီၣ်တသဲဘၣ်. တသီၣ်တသဲဘၣ်. ပှၤသီၣ်ပှၤသဲကဟဲန့ၣ် သီၣ်က့ၤလီၤ ပှၤနုာ်တဲာ်နၢ်ဝါ ပှၤလၢတသ့လံာ်သ့လဲၢ် ပှၤတဲလၢသ့အီၣ်ကၢ်ကျိာ် ဖးကၢ်ကျိာ်ဘၣ်ဝဲတဒူၣ်တဆံလီၤန့ၣ် ကွၢ်လီၤတၢ်ဒီးထံၣ်ထီၣ်က့ၤတၢ်ဘျီဒီးကိးလီၤ. မ့ၢ်ပှၤလၢညါလဲၤခီဖျိတ့ၢ်ဝဲဒ်သိးလၢအိၣ်ဘၣ်လၢတြူဝါလုၢ်မၤနၢၤပျီကၠိ ဒ်သိး ပဟဲအိၣ်ဘၣ်လၢတၢ်လီၢ်တၢ်ကျဲန့ၣ် ပသ့ၣ်ညါထွဲဒီဒူၣ် ခိၣ်နၢ်ပာ်ဒီဒူၣ် ခိၣ်နၢ်အိၣ်လၢထံလီၢ်ကီၢ်ဝါကဲသုးဒ့ခိၣ်သုးရ့ၣ်ခိၣ်သုးဆံးခိၣ်သုးယဲၢ်ခိၣ် ဒုးယၤခိၣ်အမနုၤ တၢ်ဆၢကတီၢ်ခဲအံၤန့ၣ် ပှၤသ့ၣ်တဖၣ်န့ၣ် ဟဲအိၣ်လၢထံဂၤကီၢ်ဂၤလီၤန့ၣ် နလဲၤကွၢ်လံာ်အိၣ်ကါအိၣ် တကးလွံၢ်ခိၣ်ခိၣ်ယဲၢ်ခိၣ်ခိၣ် ဖိမုၣ်ဖိခွါဖျိလံာ်ဒူၣ်လဲၤထီ တၢ်ကျါန့ၣ် ဘှ့ၣ် ပှၤသးပှၢ်တဲခွံၣ်ဒံးထံပ ပံၣ်ဒံးမ့ၢ်တသီၣ်တသဲနီတက့ၢ်ဘၣ်. တၢ်သီၣ်တၢ်သဲန့ၣ်အိၣ်ဒၣ်လၢထံဖိကီၢ်ဖိလၢ အအိၣ်တ့ၢ်လၢထံလီၢ်ကီၢ်တူၢ်ဘၣ်ကီဘၣ်ဝဲ ဒီးတနီၤကျါန့ၣ် အိးထီၣ်ကိာ်ပူၤလီၤ. မ့မ့ၢ်လၢအလဲၤခီဖျိတ့ၢ်တၢ်လၢညါကျါ မးတအိးထီၣ်ကိာ်ပူၤဘၣ်. ပှၤအိးထီၣ်ကိာ်ပူၤန့ၣ်အိၣ်ဒၣ်လၢပှၤမုၣ်မဲပိာ်ဃဲပှၤနီၢ်ဖီၣ်န့ၣ်ယၤ ဒီး ဖဲမဲာ်ကၠီအသးအီၣ်ဒီး ဖဲအီဃုသ့ဒီးအီဃုထီၣ် ဖဲအကီသူသ့ဒီးကီသူထီၣ်လီၤ. အဃိသတးန့ၣ် ပဘၣ်ဆိကမိၣ်က့ၤ ပဘၣ်ပာ်လုၢ်ပာ်ပှ့ၤ. အဃိသတးန့ၣ် အကီန့ၣ်တမ့ၢ်အကီခီလီဘၣ်. အဃိန့ၣ် ဒ်သိးပတဲန့ၣ် ဆ့ၣ်နီၤပိာ်ဒီးဒိကနၣ်က့ၤကီး ဒီး တၢ်လၢပလိၣ်ဘၣ်အဒိၣ်ကတၢၢ်လၢပပှၤကလုာ်န့ၣ် သ့ၣ်ညါကလုာ်ဒၣ်ဝဲ ဆၣ်ဖိကီၢ်ဖိဒ်သိးအပူၤကွံာ်ယတဲန့ၣ် တၢ်လၢ တၢ်ဟိန့ၣ် နလဲၤမၢလဲၤပိာ်တၢ်ဃီခံ ပိာ်ခံယုၢ်ခံတပိာ်ဝဲဘၣ်. ကဆီနမၢလဲၤပိာ်လၢ ကျီၢ်ခံပနၢ်ခံတပိာ်ဝဲဘၣ်. ကဆီန့ၣ်ပိာ် ကဆီခံကျီၢ်န့ၣ်ပိာ်ကျီၢ်ခံ ပနၢ်န့ၣ်ပိာ် ပနၢ်ခံ ခံယုၢ်န့ၣ်ပိာ်ခံယုၢ်ခံ ထွံၣ်မံၤန့ၣ်ပိာ်ထွံၣ်မံၤခံလီၤ. ထွံၣ်မံၤတပိာ်ထွံၣ်ဒၢခံဘၣ်. ဆၣ်ဖိကီၢ်ဖိခဲလၢာ်သ့ၣ်ညါအကလုာ်ဒၣ်ဝဲ အတဝဲဒၣ်ဝဲ ဒ့ၣ်ဖိညၣ်ဖိခဲလၢာ်သ့ၣ်ညါအကလုာ်ဒၣ်ဝဲလီၤ. ပဝဲပှၤကညီခဲဘၣ်မနုၤပတသ့ၣ်ညါပကလုာ်ဒီး ပလိာ်ခံတသ့လဲၣ်န့ၣ် ပဆိကမိၣ်ကွၢ်, ပမ့ၢ်ဒိလီၤပတၢ်အိၣ်မူလၢဆၣ်ဖိကီၢ်ဖိန့ၣ် ဆၣ်ဖိကီၢ်ဖိဟးဂီၤ, ဆၣ်ဖိကီၢ်ဖိဟးဂီၤဒံး, ဆၣ်ဖိကီၢ်ဖိန့ၣ် အလုၢ်အလၢ်သကဲးပဝးတကးန့ၣ်ဘၣ်. တၢ်လၢထွံၣ်န့ၣ် နဖီအီၣ်ဝံၤ နကွံာ်လီၤကွၢ်ဃံ အတကိးနၢကွၢ်န့ၣ် တအီၣ်ဝဲဘၣ်. အဃိဒီးဆၣ်ဖိကီၢ်ဖိဒၣ်လဲာ်တအီၣ်လိာ်ဃံဘၣ်. ပဝဲပှၤကညီခါအံၤ ပလီၤရၢၢ်လီၤစၢၤ ပလဲၤထိၣ်တြီၤက့ၤသးဆၣ်ဖိကီၢ်ဖိန့ၣ် ဆၣ်ဖိကီၢ်ဖိမ့ၢ်သ့ၣ်ညါ ဆၣ်ဖိကီၢ်ဖိတူၢ်လိာ်ပှၤတသ့ဘၣ်. အဃိန့ၣ် ပဘၣ်ဆိကမိၣ်က့ၤမ့ၢ်ထံ, ဃ့ၢ်က့ၤမ့ၢ်ဘျဲး, ယူၢ်က့ၤမ့ၢ်နုာ်, မ့ၢ်ပဖိမုၣ်ဖိခွါကိးဟါ, မ့ၢ်ပကျဲကမၤကဲဃဲဧါ, မ့ၢ်ပတၢ်ဟူးတၢ်ဂဲၤမ့ၢ်တဘၣ်ကဲဃဲဘၣ်. အဃိန့ၣ် ပဘၣ်ကွၢ်ထံက့ၤမး, ပှၤကညီတဂၤန့ၣ် ပဘၣ်ကွၢ်ထံက့ၤ. အဃိသတးန့ၣ် ပဘၣ်ကွၢ်ထံက့ၤပတၢ်ဖံးတၢ်မၤ, ပဒုၣ်ပဒါန့ၣ် အတၢ်ကူၣ်ထီၣ်ဖးလီၤလၢပဖီန့ၣ် ကူၣ်ပှၤဒ်လဲၣ်, သူကျိၤကျဲဒ်လဲၣ်, ပဘၣ်ကွၢ်ထံက့ၤ. အဃိသတး ပှၤသးပှၢ်တဲဒၣ် ဘၢၣ်ခၣ်ပှံၤန့ၣ် လဲၤမ့ၢ်ယုၤန့ၣ် ထိၣ်ယုၤနခါတဘီကဲလီၤ, ဘၢၣ်ခၣ်ပှံၤန့ၣ် လဲၤမ့ၢ်လဲၤန့ၣ် ထိၣ်ယုၤနခါတဘီကဲ, ပဘၣ်ဃ့ၢ်မ့ၢ်ဘျဲး ပဘၣ်ယူၢ်မ့ၢ်နုာ်, ပမ့ၢ်သးလီကီပတၢ်ခွဲးတၢ်ယာ်န့ၣ် ပမ့ၢ်လီကီပတၢ်ခွဲးတၢ်ယာ်န့ၣ် ပဘၣ်ဃ့ၢ်မ့ၢ်ဘျဲး ယူၢ်မ့ၢ်နုာ်နီၤ. ပှၤသးပှၢ်မၤထါအိၣ်တယုၢ်တဲ အိၣ်ဝဲတယုၢ်ထါတယုၢ်န့ၣ် ယဒိအီၤတလိၤဘၣ် ပှၤသးပှၢ်. အဃိဒီး တနံၤနံၤသးဆဲးဂၢၢ် ခံနံၤနံၤသးကဆဲးဂၢၢ်ဒီး တနံၤနံၤတ့လီၤလီၤဝဲဒီး ပှၤသးပှၢ် ထါအိၣ်ဝဲတယုၢ်လၢတ ပှၤသးပှၢ်တဲပိာ်တဃၢၤအံၤပိာ်ဆံးဆၢ, ပိာ်တဃၢၤအံၤပိာ်ဆံးဆၢ, တနံၤနံၤသးကဆီဃၢၤ, ခံနံၤနံၤသးကဆီဃၢၤ, တနံၤအံၤတ့ၢ်လီၤလီၤဧၢ, တလါလါအံၤတ့ၢ်လီၤလီၤဧၢလီၤ. အဃိန့ၣ်ဒီး တနံၤနံၤတ့ၢ်လီၤလီၤ, တလါလါတ့ၢ်လီၤလီၤဧၢဒၣ်. အဃိဒီး တနံၤနံၤဒီး တစိၤစိၤကမၤန့ၢ်ထံကီၢ်, ခံစိၤစိၤဒီးကမၤန့ၢ်ထံကီၢ်လီၤ, တစိၤဒီးအီၣ်လီၤကီၢ်ဒီး ပကမၤန့ၢ်တၢ်ပၢၢ်ဆၢလၢပစိၤအံၤလီၤ. မၤခံတတီၤအံၤ ပကမၤန့ၢ် ပတၢ်ခွဲးတၢ်ယာ်လၢပစိၤအံၤလီၤ. နာ်က့ဒ်သိးလၢပှၤသးပှၢ်တဲဒီး ပိာ်တဃၢၤအံၤပိာ်ဆံးဆၢ, ပိာ်တထၢအံၤပိာ်ဆံးဆၢ, တနံၤနံၤသးကဆီဃၢၤ, ခံနံၤနံၤသးကဆီဃၢၤ, တနံၤနံၤတ့ၢ်လီၤလီၤဧၢ, တလါလါအံၤတ့ၢ်လီၤလီၤဧၢ, တၢ်တဃၢၤအံၤပိာ်ဆံးဆၢဒၣ်. တနံၤနံၤဒီးတ့ၢ်လီၤလီၤ, တလါလါဒီးတ့ၢ်လီၤလီၤ, တနံၤနံၤသးကဆီဃၢၤ, ခံနံၤနံၤသးကဆီဃၢၤ, တဆီဃၢၤလၢၤနီတဘျီဒီး တနံၤနံၤဒီးတ့ၢ်လီၤလီၤလီၤဒီး မ့ၢ်အိၣ်တဘိဒီးအိၣ်ဒၣ်တဘိ, မ့ၢ်ဖးထီၣ်ခံဘိအိၣ်ဒၣ်ခံဘိ အါထီၣ်ကီးလီၤတအိၣ်လၢၤ. အန့ၣ်တဲဝဲသးကဆီဃၢၤန့ၣ် ကိးလီၤသးလၢပိာ်ဆံးဆၢယံၤဒီး တနံၤနံၤသးကဆီဃၢၤ, ခံနံၤနံၤသးကဆီဃၢၤဒီး တနံၤနံၤတ့ၢ်လီၤလီၤဧၢ, တလါလါတ့ၢ်လီၤဧၢ, တၢ်တဃၢၤအံၤပိာ်ဆံးဆၢလီၤ. အဃိသတးန့ၣ် သုတမ့ၢ်ကန့ၣ်တဂ့ၤဒီး တစိၤစိၤဒီးပှၤ ပကမၤန့ၢ်တၢ်သဘျ့လၢပစိၤလီၤ. လီၤတစိၤ ပကမၤန့ၢ်တၢ်သဘျ့လၢပစိၤလီၤ. လီၤတစိၤဒီး ပမုၢ်လ့ပျၢမၤဒ်အံၤ, ပှၤလ့ပျၢမၤ ဒ်အံၤအီၤယၤ, ပမုၢ်လ့ပျၢမၤဒ်အံၤ, ပှၤလ့ပျၢမၤ ဒ်အံၤအီၤယၤ, ဒီးယုၢ်လီၤလီၤ. ပဖိပလံၤနာ်က့ တူၢ်ဘၣ်တၢ်နံၣ်ဆံလၢအကယၤဘျီ တူၢ်ဝဲတနံၣ်လၢၤက့ၤဘၣ် ကဘၣ်ကိးအံၤလီၤ. ကိးသ့ဘျီဘၣ်ကိး ဟီၣ်သ့ဘျီကဘၣ်ဟီၣ်က့ၤ. နာ်က့ဒီးဘၣ်ကွၢ်ထံပဖိပလံၤအတၢ်ဟီၣ်တၢ်ကိးအံၤ, မ့ၢ်အကမၣ်လၢဖိဧါ မ့ၢ်ကမၣ်လၢပၢ် မၣ်လၢပုၢ်ဧါ မၣ်လၢဝဲၢ်ဒီး ပဘၣ်ဘှီ, မ့ၢ်ကမၣ်ဒီးပဘၣ်ဟးက့ၤနီၤ. ပှၤသးပှၢ်တဲ ဟးဖျိးကျဲန့ၣ် ကွၢ်က့ၤလီၢ်ခံ, မ့ၢ်ယံၤနာ်က့ကဘူးဒံး, ဟးဖျိးကျဲန့ၣ်လဲၤဆူညါ တၢ်ကီတၢ်ခဲန့ၣ်ကဘၣ်နၤနီၤ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤ ယက့ၤကွၢ်လၢ ယကွၢ်လၢ media တၢ်အိၣ်သးခဲအံၤန့ၣ် ပှၤကညီဖိတပိာ်လိာ်ခံဘၣ်. ပိာ်ဒုၣ်ဒါခံ, ဒီးဒုၣ်ဒါလွဲန့ၢ်ကွဲန့ၢ်အီၤ. အဃိသတးန့ၣ်ဒီး ပကဘၣ်ဆိကမိၣ်က့ၤ, ပမ့ၢ်လီၤတစိၤ ပမ့ၢ်မၤလီၤဒ်အံၤ လီၤတစိၤမ့ၢ်မၤဒ်အံၤဘျီန့ၣ် ပပှၤကလုာ်ထဲန့ၣ်န့ၣ် ထူတကဲၤဝံကျိာ်ခံဒ်လူၤက့ၤထီၣ်မဲပၢ်တချုးလီၤ. အီၣ်ချိၣ်ဒိချိၣ်ခံန့ၣ် အိၣ်လီၤတုၤလၢပှၤလီၢ်ခံ, ပှၤဟဲလၢညါန့ၣ် ပှၤလဲၤလၢခံ, အဃိပဘၣ်ဆိကမိၣ်က့ၤ ပပှၤကလုာ် ပကဲထီၣ်ပှၤကညီန့ၣ် တၢ်ဆၢကတီၢ်ခဲအံၤန့ၣ် တဒ်သိးလၢလၢညါလၢၤဘၣ်, ကၠိလဲၤထီၣ်လဲၤထီ. အဃိန့ၣ် တၢ်ဆၢကတီၢ်ခဲအံၤန့ၣ် တၢ်ဆၢကတီၢ်ခဲအံၤန့ၣ် တမ့ၢ်လၢ ပှၤကအုၣ် ပှၤကတၢ်ပျံၤအကၠိလၢၤဘၣ်. ပဘၣ်ကွၢ်ထံက့ၤ, ပဘၣ်သူၣ်ထီၣ်က့ၤ ပတၢ်ဃူတၢ်ဖိးဒ်လဲၣ်, ပဘၣ်အဲၣ်လိာ်ကွံလိာ်သးဒ်လဲၣ်. ဒ်အပူၤကွံာ်မး ကယတဲအဘျီဖးဘျီတၢ် ယဲယတဲတၢ် ယတဲဒ်သိးပဒိၣ်ထူဖိတၢ်တဲလီၤ. ပှၤညီမ့မ့ၢ်လၢပှၤညီ ဃ့ၢ်ဝဲဘျဲၣ်ယွဲမုၢ်ကနၣ်အံၤ တၢ်လၢကတဲဂၤတံတဂၤတဲဝံၤတဲက့ၤ တဲဝံၤတဲက့ၤ နာ်က့န့ၣ် ပတဲဝံၤတဲက့ၤန့ၣ် တဘျီခီန့ၣ် တၢ်လၢပတဲန့ၣ် ပဘၣ်ကွၢ် ပမ့ၢ်မၤလီၤကၢ်အံၤန့ၣ် ဒ်သိးပတၢ်ဝဲ ပမ့ၢ်မၤတၢ်ဒ်ဒီးတၢ်ဒုးဒွဲၣ်ပှၤကိးမုၢ်နံၤလီၤ. ဒ်သိးသုတဘၣ်ဒွဲၣ်တၢ်ဒုးဒွဲၣ်န့ၣ် ပှၤသးပှၢ်မၤဝဲဒၣ်ထါတဲဒၣ် ထါအိၣ်ဝဲတဖျၢၣ်လၢတဲဒၣ် ထံတဂ့ၤထံအလီၢ်လံ, ဖဲတဂ့ၤဖဲအလီၢ်လံ, လံာ်သ့လံာ်သ့အီၤလၢထံ ဂ့ၤန့ၣ်အသီပၢၢ်လၢထံ. အဃိ ပဘၣ်ကွၢ်က့ၤပှၤသးပှၢ်တၢ်ပူၤတၢ်တဲတၢ်ဖံးတၢ်မၤ မ့ၢ်တဲလၢအပူၤကွံာ်ပာ်ကွံာ်လၢအလၢအံၤပာ်နာ်က့ ပဘၣ်ကွၢ်က့ၤ အလီၢ်မ့ၢ်အိၣ်လၢပဘၣ်လံာ်သ့အီၤ လံာ်သ့အီၤ လံာ်သ့အီၤဒီးဘၣ် ပမၤလံာ်ဒီးပဘၣ်ကွၢ်ထံ ပှဲၤထံနီၤဖး ပမၤန့ၢ်တၢ်သီန့ၣ်လၢပဂီၢ်န့ၣ် ပှၤသးပှၢ်တဲနီၢ်လီနီၢ်ပျီၤန့ၣ် အဃိသတးန့ၣ် ပဘၣ်ကွၢ်ထံက့ၤတၢ် ပှၤသးပှၢ်တဲထံတဂ့ၤထံအလီၢ်လံ, ဖဲတဂ့ၤဖဲအလီၢ်လံ, မုၢ်ကၠိကွံာ်လၢတိၢ်နဲၣ်ထံ, ပှၤကၠိကွံာ်လၢတိၢ်နဲၣ်ထံ, ဟံးထီၣ်လံာ်သ့အီၤလၢထံ, ဂ့ၤန့ၢ်အသီပၢၢ်လၢထံလီၤ. အဃိန့ၣ် ပဘၣ်ကွၢ်ထံက့ၤတၢ်, ပဘၣ်အဲၣ်လိာ်ကွံလိာ်က့ၤသး, တၢ်အဲၣ်တၢ်ကွံန့ၣ် ပတဲညီလီၤ. ပမ့ၢ်ဘၣ်မၤဘျီ ပမၤတကဲပိာ်လိာ်ခံတညီလၢၤ ဘျီန့ၣ်ဒီး ကျီၢ်ဒုနွါဒုဘျီန့ၣ် စံၣ်ဖျဲးပူၤဒုပူၤဒုပူၤဂၤပူၤဂၤဘျီန့ၣ်ဒီး ဒုၣ်ဒါန့ၣ်ဒီး ကူၣ်နၤလီနၤလီဒီး ပိာ်လိာ်အခံဒီး ပှၤသးပှၢ်တဲလံ ထိၣ်တဘၣ်ယွၤမိၢ်လူၤဖျ့ ယွၤမိၢ်ဟးဖျိးတၢ်ဒ့ ထိၣ်တဘၣ်ယွၤမိၢ်လူၤပှီၤ ယွၤမိၢ်ဟးဖျိးတၢ်ဒီဒီး အဃိသတးန့ၣ် နမၤဒီးနလီၤကတၢၢ်ဝဲန့ၣ် နမၤနလီၤကတၢၢ် အဃိန့ၣ် တၢ်လၢယအဲၣ်ဒိးတဲလၢဟါန့ၣ် ယဃ့ကညးဘၣ် ယပှၤကလုာ် ကညီဖိ လၢတၢ်ပူၤတၢ်ချၢ အိၣ်ဒီးတၢ်မဲာ်သူမဲာ်ဂီၤလၢတဂ့ၤ, ကမၤလၢပှဲၤဒီး ဝဲၢ်ဝံၤဆီၣ် ဝဲၢ်ဆီၣ်လီၤ, ကမၤလၢပှဲၤဒီးပှဲၤဆီၣ်လီၤ, ကမၤလၢဝဲၢ်ဒီးဝဲၢ်ဆီၣ်လီၤဒီး ဘှီဘၣ်က့ၤ ဟံးဃာ်လိာ်စုပိာ်လိာ်ခံယီၤလီၤလီၤ, ဒီးတၢ်လၢပမၤခီဒီးပကသ့ၣ်ညါကီးဖီတၢၣ် အဃိန့ၣ် လၢညါခီပပှၤကလုာ်ပာ်ဖျါဝဲ ပထံကီၢ်ဒီဘ့ၣ်အမီထိၣ်, ယပှၤကလုာ်ယဲ နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ ယအဲၣ်ဒိးမး, တၢ်အဘၣ်လီၤ, တၢ်ခါန့ၣ်အဘၣ်အကမၣ်ဒိၣ်ဘၣ်, ဘၣ်ဆၣ်နာ်က့ဒီး ပသးအံၤဖယါ ဖယါလဲၤကယါကယါန့ၣ် တၢ်အံၤတၢ်ကီတုၤကီၤလၤဝံကွံာ်လီၤ, တၢ်ကီတုၤ, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ပတမ့ၢ်ဒ်ခုလၢအစုဘုသၣ်လၢအလီၤဒံးဘၣ်, ပှၤသးပှၢ်တဲ, ဂ့ၤဖိမုၣ်ဝါဖိခွါအိၣ်ဒီးဖိမုၣ်အိၣ်ဒီးဖိခွါဒံး, ဒီးတၢ်ယံၤမူခိၣ်ပကွၢ်ဖျါဒီးပခီၣ်ထံးခံဒဲးမုၢ်နၤလီၤ, နာ်က့န့ၣ် တၢ်ကမၣ်န့ၣ်ဒုးအိၣ်ထီၣ်တၢ်ဘၣ်လီၤ, တၢ်ဘၣ်န့ၣ် တၢ်ကမၣ်မ့ၢ်တဲန့ၣ် တဒုးထံၣ်ပှၤတၢ်ဘၣ်ဘၣ်. အဃိသတးန့ၣ်ဒီး ပကဘၣ်ကွၢ်ထံက့ၤ, ပသုတလီၤဂာ်ဒ်ပသးပှၢ်တဲဒၣ် တၢ်ဖိညီသးတီၢ်ဒ်အထးခိၣ်ကဲလၢဒ်ချံလီၤဒီး သုတမ့ၢ်တၢ်ကါန့ၣ်တဂ့ၤနီၤ. ပတဲလၢပတီၢ်အီၤဒ်ဒီး ပထးခိၣ်ကဲလၢဒ်ချံဒ်တပ့ၤဘၣ်နီၤ. အခဲအံၤယကွၢ်လၢတၢ်ကစီၣ်လၢမၤကသုးခိၣ်သးမံအဖိတဲလီၤဝဲတခါ သုးက့လွံၢ်ပူၤ ပှၤလဲၤပာ်ဖှိၣ်လိာ်သး ဒီးကခးသုးခိၣ်အဲၣ်ခွံဧါ, ဒီး ပတဲလဲၣ် တၢ်န့ၣ်ပှၤကညီဖိဒ်သိးသိးဧါ, ပမ့ၢ်ဟိန့ၣ် ပတဲလၢပကမၤအီၤ ပကမၤလၢကလုာ်အဂီၢ်, တၢ်တခါလၢပထံဖိကီၢ်ဖိတဘၣ်သးဘၣ်န့ၣ် ပမၤ, ခဲန့ၣ် ယတဲမၤကတဘျီလံ တမ့ၢ်လၢယမ့ၢ်ဝံမ့ၢ်မီၢ်ဘၣ်ဒီး ယလဲၤတတုၤလၢသုးက့လွံၢ်ပူၤနီတဘျီဘၣ်, တခီမ့ၢ်လၢယဒိၣ်လီၤတုၤယပှၤလီၤန့ၣ်န့ၣ် ထံဖိကီၢ်ဖိလၢအအိၣ်လၢသုးက့လွံၢ်ပူၤန့ၣ် တဲပၠးပှၤလီၤ. ထံဖိကီၢ်ဖိဂဲၤဒီးဒီဒူၣ်ဒီထၢလၢ တဘၣ်သးဝဲထံကီၢ်ပဒိၣ်အတၢ်ဖံးတၢ်မၤ, မၤလၢာ်မၤလ့မၤသ့ၣ်ခိၣ် မၤဝၣ်ထံထံကဒုနိကဒု ထံဖိကီၢ်ဖိမၤအီၤတသ့ဟီၣ်ခိၣ်ပံာ်ဟးဂူာ်ဟးဂီၤ, အဃိသတးန့ၣ် ပတဲန့ၣ် ပကမၤလၢကလုာ်အဂီၢ်လီၤ. အကတၢၢ်တကကဲလၢကလုာ်အဂီၢ် ဒ်သိးလၢညါဃီပတဲဒၣ် စးထီၣ်လၢတၢ်ဒုးစးထီၣ်သီသီဖဲ 1949 45 ဖဲန့ၣ်, 43 44 ဖဲန့ၣ်, ပသးဝဲ ပကလဲၤကီးလၢတၢ်ဒုး ပကဘၣ်ပာ်ပာ်လီၤ ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤမ့ၢ်လီၤပှီၢ်လၢ ယနီၢ်သက့ကျၢၤဝဲဒၣ်သၢ တဲဒၣ် မၤန့ၣ် ဟးထီၣ်န့ၣ် ဘါယွၤလၢယတၢ်မုၢ်လၢ်အခီၣ်ထံး မ့ၢ်ပှၤတီလိၤသ့ၣ်, တုၤလၢလဲၤတၢ်မဲာ်ညါကဲအီဒီးသံအီဒီးမ့ၢ်လီၤန့ၣ် ပယီၤတဲဒၣ်တၢ်မုၢ်လၢ်ဝံၤနီၤ, ပယီၤတကိး ပှၤကညီန့ၣ်ကိးတၢ်မုၢ်လၢ်, ယတၢ်မုၢ်လၢ်, သုးမီၤစိရိၤထံၣ်အပှၤကညီသုးလဲၤဘျီန့ၣ် တဲတၢ်မုၢ်လၢ်ဝံၤ တၢ်မုၢ်လၢ်ဝံၤ, တၢ်မုၢ်လၢ်ဝံၤ မုၢ်ဝံၤ, အဃိသတးန့ၣ် တၢ်ခါန့ၣ် မ့ၢ်ဆိကမိၣ်ထံထံ တၢ်ဒုၣ်ဒါနာ်က့ဒၣ် ထီဘိ 24 hour ဝဲဒီး ခီကွၢ်လီၤ နတၢ်ဂံၢ်စၢ်ဘါစၢ်လီၤ နကစ့လီၤဖဲလဲၣ် နကလီၤတီၤဖဲလဲၣ်နၤ, အဝဲစံၣ်လီၤဖဲတၢ်လီၤစ့လီၤစ့လီၤ. အဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် ကညီဖိ အံးလိာ်သးထဲန့ၣ်ဘၣ်လံ. ပမ့ၢ်က့ၤကွၢ်ဒီးပသုးရိၣ်မဲခိၣ်ကျၢၢ်ဖုဘီတဲဒၣ် အံးလိာ်သးထဲန့ၣ်ဘၣ်လံ. ကဲထီၣ်ထံဂၤကီၢ်ဂၤတၢ် မဲာ်ဆှး လီၤမဲာ်ဆှး ထံဂၤကီၢ်ဂၤမ့ၢ်နၢ်ပၢၢ်ပကျိာ်ပကျဲ ပကျိာ်ပကျဲပလံၤပလဲၣ်န့ၣ် လီၤမဲာ်ဆှး. အဃိန့ၣ် ပဒီပုၢ်ဝဲၢ်ခွါအံးလိာ်သးန့ၣ် ဟံးတဖျၢၣ်ပှၤအံးလိာ်သးန့ၣ် တလီၤမဲာ်ဆှးယၤ လီၤမဲာ်ဆှးပှၤလၢနဃိာ်တခီ ကဲထီၣ်တၢ်မၤထီၣ်ဘၣ်ပှၤနီၢ်ပျၢၤမံၤပျၢၤ ပှၤသးပှၢ်မ့ၢ်အိၣ်တဲအမိၢ်အဖိလံ, ဖိဖိခွါဧၢ, မၤထီၣ်ဘၣ်ပှၤနီၢ်ပျၢၤမံၤပျၢၤတဂ့ၤ, ပှၤတၢ်ခွဲးတၢ်ကျူသးလၢတၢ်ဖံးတၢ်မၤဒီး ပှၤတဲစံၣ်စိၤတဲစိၤက့ၤသုဂံၢ်သုကျိၤလၢ ဖံးအီၣ်မၤအီၣ်ဆၢကတီၢ် မၤထီၣ်ဘၣ်ပှၤနီၢ်ပျၢၤမံၤပျၢၤတဂ့ၤ တဲဒၣ်. အဃိသတးန့ၣ် နၢ်ဟူတၢ်တဂ့ၤလၢဟံၣ်န့ၣ် ဘှဲၣ်ဘၢဂီၤလၢဖ့, နၢ်ဟူတၢ်တဂ့ၤလၢဟံၣ်ခုန့ၣ် ဘှဲၣ်ဘၢဂီၤလၢနီၢ် တၢ်တဂ့ၤလဲၤမံ, တၢ်ဂ့ၤလဲၤသုး, အဃိသတးန့ၣ် ပှၤသးပှၢ်မၤလိာ်တံၢ်ဃာ်အဖိလံ. ဖိမုၣ်ဖိခွါဧၢ, သုကဃ့ၢ်ပှၤထံ သုကယီၢ်ပှၤကီၢ် သုကဟးနုာ်ဘၣ်ဒၢး သုကဆီၣ်ပှၤတြဲၤ လၢသုကိာ်ဘိလိၤန့ၣ် ဝံဃာ်ဒဲးထၢၣ်ဒၣ် လၢထၢၣ်အပူၤန့ၣ် ပနုာ်ဒဲးတကီၢ်သး, တဲနုာ်ဒီးတပၢၢ်လၢတပၢၢ်ပူၤန့ၣ် တပၢၢ်နုာ်ဒီးတကီၢ်သးတဒၣ် တဲတခါအံၤတဒၣ် ပှၤသးပှၢ်တဲဟီဒၣ်, ပှၤသးပှၢ်န့ၣ်တဲဒၣ်, မၤဒ် ပၢဒ်ထံတလ့ၢ်ဒ်မဲာ်, ယတအဲၣ်ဒိးဟီၣ်လာ်ဂီၤဘၣ် ပအဲၣ်ဒိးတၢ်ပၢတဘ့ၣ်ဃီ, အဃိသတးန့ၣ် ပဝဲပခဲအံၤန့ၣ် ပတဲလိၤလိၤလီၤ. ပလီၢ်ကီၢ်နီၢ်ကီၢ် ပပှၤကလုာ်ကအိၣ်ဃူအိၣ်ဖိး, ကပၢဒ်ထံတလ့ၢ်ဒ်မဲာ်, ကဃူလိာ်ဖိးလိာ်သး, ကဝံၢ်, ပုၢ်မ့ၢ်လီၤဃံၤဝဲၢ်ဘီထီၣ် ဝဲၢ်မ့ၢ်လီၤဃံၤပုၢ်ဘီထီၣ် ပတအဲၣ်ဒိးလၢတၢ် ဖံးကဲဖံးကါအံၣ်လိာ်ဆိးက့လိာ်သးဘၣ်. ပှၤသးပှၢ် ကျိာ်အိၣ်န့ၣ်ကျိာ်, ကျိာ်အိၣ်န့ၣ်ကျိာ်ကိၢ် စ့အိၣ်န့ၣ်စ့ဂီၤ စ့မ့ၢ်အိၣ်နာ်က့ ပှဲၤတၢ်တုၤစ့တဂ့ၤဖီဂ့ၤ ဆူစ့မ့ၢ်အိၣ်နာ်က့ ပှဲၤဂီၤပာ်စ့တဂ့ၤဖီတဂ့ၤ မၤဆူစကံခီမၤတၢ်မ့ၢ်သ့ဂ့ၤန့ၣ် ပှၤစ့အိၣ်ပှဲၤအ့, လူသ့ၣ်ပိာ်တဂ့ၤ လူဝၣ်တဲတဂ့ၤ, လူကျိာ်နၢ်တဂ့ၤ လူစ့ထံတဂ့ၤ က့ၤခီလၢတၢ်ဒ့မုၢ်လီၤယဲၢ်ဘီ ကဲဟဲက့ၤတၢ်ကးဘၣ်သုတလဲၤလူၤခီလၢတၢ်ကးဘၣ်ဟံၣ်ပူၤ, လူၤခ့ဒီးဟဲကးန့ၣ်ဆူဒီးတၢ်ညီမိၢ်ဆီဒီး ပှၤထံဖိယီၤလၢဟံၣ်ခီၣ် နတဒၢးထံဖိလီၤသံ, တၢ်ဆၢကတီၢ်ဘၣ်ဝဲခဲအံၤသပှၢ်တလၢကညီဖိန့ၣ် ကဘၣ်ဃူလိာ်ဖိးလိာ်, ဒီးယီၢ်လိာ်ခီၣ်လီၤ, ဒီးဝံၢ်ဆၢထၢၣ်လိာ်သး ဃူလိာ်ဖိးလိာ်သး, တဘျီညါအံၤလီၤ. အဃိပှၤသးပှၢ်တဲဒၣ် ထိၣ်ခ့သူဝဲစူၣ်လၢမူ ထိၣ်ကီသူဝဲစူၣ်လၢမူ အဒံၣ်ဒိၣ်န့ၢ်လုၢ်သးပူၤ အဒံၣ်ထီန့ၢ်လုၢ်သးပူၤ, ဒံၣ်ဘၣ်သုးဖိသ့ၣ်ဆံနု ဒံၣ်ဘၣ်ဝၣ်ဖိဝၣ်ဆံနု တချုးလၢဒံၣ်လီၤကီၢ်ပူၤတဂၢၢ်လၢပျၢ်ဝၣ်သူ, တခ့သူဟဲထီၣ်လၢပျီ ကီၢ်ကျဲၣ်သူဟဲထီၣ်လၢပျီ ဟဲဒုးဒုးတ့ၢ်ကျိၤဝဲ ဟဲခုဒံတိာ်ကျဲၤဝဲ တိဘၣ်ပုၢ်တီပုၢ်ဃာ်ကီ တိဘၣ်ဝဲၢ်တီဝဲၢ်ဃာ်ကီ, မိၢ်ဖိအဒံၣ်တကဝီၤ ဆီနခုဆီဃူဆီခီၣ်တဂၢၢ်လၢပျၢ်ဝၣ်ဘီ ခ့ယုၢ်ဒူခ့ယုၢ်ကီၢ်လီၤ. ထံကဟးဂီၤထံလ့လဲၤ ကီၢ်ကဟးဂီၤကီၢ်လ့လဲၤ ပုၢ်တနီၤဃ့ၢ်လၢထံကျဲဝဲၢ်တန့ၣ်လၢကီၢ်ချၢအိၣ်တ့ၢ် မိၢ်ဖိထီၣ်ဒုးဒီး ထိၣ်က့ၤတဲာ်က့ၤကီၢ်အဆၢ, အဃိသတးန့ၣ်ဒီး ပဘၣ်အိၣ်ဒီးထိၣ်က့ၤတဲာ်က့ၤကီၢ်အဆၢဒီးဃူလိာ်ဖိးလိာ်သး, အိၣ်ထံထၣ်ဖီအိၣ်ထံခံအီၣ်န့ၢ်လိာ်ဟုဆၣ်မ့ၢ်ဆွံ, တၢ်ဝဲန့ၣ် ပမၤမ့ၢ်တသ့ဘၣ်န့ၣ် လၢခံကတၢၢ်န့ၣ် ပှၤသးပှၢ်တဲဒၣ် ဂဲၤနာ်က့သုကီၢ်လဲၣ်ပျံၤ အါဝးကီၢ်လါအီၤန့ၣ်က့ၤ ကီၢ်ဘူၣ်ခူၣ်ကျဲခူၣ်ခံဘိ ကီၢ်လါခူၣ်ကျဲခူၣ်ခံဘိ, မုၢ်ဆ့ၣ်ဆ့ၣ်ခ့ယုၢ်လ့ၤလိၤ မုၢ်ဟါခ့ယုၢ်လ့ၤလိၤ, တၢ်တခိၣ်ကျဲနီတဘိ အိၣ်လၢပူၤဃဲပာ်လီၤ မိၢ်အိၣ်လၢအဟၢနၢ်ကၠီၤကၠိ, ကီၢ်ဘူၣ်ခူၣ်ကျဲခူၣ်ဒၣ်ဝဲ ကီၢ်လါခူၣ်ကျဲခူၣ်ဒၣ်ဝဲ မုၢ်တပၢၤဒံးသုတလဲၤ မုၢ်တဒဲဒံးသုတလဲၤ, ခီတုၤလၢအလီၤပၢၤလီၤဒဲ မုၢ်လဲၤဖီၣ်ဒီးဆိလီၤဃဲ, ကျိာ်ဝါလီၤတဒံးလၢပူၤပှီၤလံန့ၣ် ကျိာ်ဝါညၣ်ဝါကအီၣ်ကၠီၣ်က့ၤခဲကလီၤ. အဝဲန့ၣ်ကျဲဖျါန့ၢ်လံာ်မူကျဲတဘိလံ ဒီပုၢ်ဒီဝဲၢ် သုတၢ်အိၣ်မူအံၤန့ၣ်, ပပျဲသု ဆၢကတီၢ်ခါန့ၣ် ပပျဲသးဟၢသုလီၤ, ပကွၢ်သုဃဲ ပအိၣ်လၢအဟၢန့ၣ်, လၢခံကတၢၢ်န့ၣ် ပှၤသးပှၢ်တဲဒၣ် ထါဝဲတဖျၢၣ်လၢဒၣ် ထံကဟးဂီၤ ထံကဟးဂီၤသီၣ်အံၤအ့, ကီၢ်ကဟးဂီၤသီၣ်အံၤအ့, နးလၢနးစံးနးတသ့, နးလၢနးထွဲနးတသ့ တဲဒၣ်. ယမ့ၢ်သးတဲဒၣ်ဒီး ပှၤကိးဝံၤကိးဝီၤဒၣ်မ့ၢ်အသီၣ်ရှဲလဲၣ်တဆဲးတီတဘၣ်လၢတခါ အဃိသတးန့ၣ်ဒီး တၢ်လၢဝဲပတဲခဲအံၤန့ၣ် ပအဲၣ်ဒိးတဲလၢ တၢ်ဃူတၢ်ဖိးသနၢၣ်, တၢ်ဃူတၢ်ဖိးသနၢၣ် ပဘၣ်ဃူလိာ်ဖိးလိာ်, တမ့ၢ်လၢပဘၣ်ဖံးကၢဖံးကါလိာ်သးလၢ နမၤယမၤဂ့ၤ, နပမၤတၢ်ဟီန့ၣ် ပဘၣ်သ့ၣ်ညါ ဒ်သိးပတဲ ပဘၣ်သ့ၣ်ညါဖီတၢၣ်လၢ ပတၢ်ခွဲးတၢ်ယာ် ပပှၤဒီကလုာ်မ့ၢ်အိၣ်ဒီးတၢ်ခွဲးတၢ်ယာ်ဝဲန့ၣ် ပကဲမိၢ်ကဲပၢ် ပကဲခိၣ်ကဲနၢ် ပလၤကပီၤလီၤ. ပလၤကပီၤန့ၣ် ဟဲခီဖျိလၢ ဖိလံၤလံၤလီၤ. တၢ် ပှၤသးပှၢ်တဲသ့ၣ်သံန့ၣ်အိၣ်ပဒၢ, ပှၤကညီသံန့ၣ်အိၣ်ဒီးအစၢၤ, အဃိသတးန့ၣ် သ့ၣ်သံတဘိသ့ၣ်လီၤဟိ, ဝၣ်သံတဘိဝၣ်လီၤဟိ, ပှၤကညီတဂၤသံန့ၣ်တယုၢ်ဖျ့ဖျိ, အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ် တလီၤဆီပှၤသးပှၢ်တဲ ဖီပာ်တဲသးတီၢ်ကျံးသံ ညၣ်ပီၢ်ဘီတ့လီၤလီၤဒံး, ဒီးတဲဝဲ ကဲခိၣ်ကဲနၢ်လၢယၤ ယကမၤန့ၢ် မၤန့ၢ်ထံမၤန့ၢ်ကီၢ် ယကမၤန့ၢ်, အံၤန့ၣ်ဂၤပၢတၢ်တဘၣ် ယကပၢတၢ်လၢယၤ, အံၤန့ၣ်ဂၤမၤတသ့ ယကမၤလၢယၤ, တလီၤဆီပှၤမုၢ်နီၢ်ပိာ်သးခွါမၤထါအီၣ်ထီၣ်ဘၣ်, ဖီပာ်တဲသးတီၢ်ကျံးသံဒီး ညၣ်ပီၢ်ဘီတ့လီၤလီၤဒံးလီၤ. အဃိသတးန့ၣ် သုတမ့ၢ်တၢ်ဒ်န့ၣ်တဂ့ၤ, သုတမ့ၢ်တၢ်ဒ်န့ၣ်တဂ့ၤ, ဆၢကတီၢ်ဘၣ်ကီးလံ စၢဖှိၣ်က့ၤသွံၣ်, စၢဖှိၣ်က့ၤသွံၣ်, အဃိသတးန့ၣ် အံၣ်လိာ်ကိၣ်လိာ်လၢသးတဂ့ၤဘၣ်ကီးလံ, ဃုက့ၤတၢ်စၢလၢတၢ်ဟဲကဲထီၣ်သးဒ်န့ၣ် လၢကျဲဖဲလဲၣ်တဘိလဲၣ်, ကျဲဖဲလဲၣ်ဘိလဲၣ်, နကကွဲးတ့ၢ်နတၢ်စံၣ်စိၤတဲစိၤဒ်လဲၣ်. ပဝဲထံဖိကီၢ်ဖိအံၤ ဒ်ပမ့ၢ်ကမျၢၢ် ပလိၣ်ဘၣ်နီၢ်ကီၢ်လၢ ပပှၤကလုာ်န့ၣ်အိၣ်ဃူအိၣ်ဖိးလီၤ. ပပှၤကလုာ်န့ၣ်တလိၣ်ဘၣ်လၢအိၣ်ဒီးတၢ်မဲာ်သူမဲာ်ဂီၤဘၣ်. ပၢၤလံန့ၣ်ကပၢၤန့ၢ်အလီၢ်, ဒဲလံန့ၣ်ကဒဲန့ၢ်အလီၢ်. အဃိသတးန့ၣ် တလီၤဆီဒီးပှၤသးပှၢ်မၤဝဲဒၣ်ထါသ့ၣ်သၣ် တရံးဖိသၢမၢယဲၢ်ပီၤ, ယဲၢ်ပီၤနခါမနုၤလဲၣ်, ယဲၢ်ပီၤယဲၢ်ခါလံာ်ဒီဃဲ နအီၣ်ပှ့ၤဆံပှ့ၤကယၤလဲၣ်လီၤဒၣ်. နတမ့ၢ်နသးခါဒီး နခါကလီလံာ်ဖိဃဲဖိလီၤဒၣ်. တရံးဖိသၢမၢယဲၢ်ပီၤယါဒီး နခါကလီလံာ်ဖိဃဲဖိဒီး တလီၤဆီပှၤသးပှၢ်တဲ သ့ၣ်ခိၣ်ဆၢၣ် ယပျိာ်တၢ် သ့ၣ်ခိၣ်ဆၢၣ်ဆိကမိၣ်တၢ်ဃီ ယခါယဘျါအံၤလၢာ်ဂီၤ, သ့ၣ်ခိၣ်ဆၢၣ်ဆိကမိၣ်တၢ်ဃိ ခါလၢာ်ဂီၤဘျါအံၤတိၢ်ဖိဒီး ထံဖိကီၢ်ဖိမၤလဲၤကူၣ် ဆဲးလဲၤကူၣ်, တရံးဖိသၢမၢယဲၢ်ပီၤတလိၣ်, သုကွၢ်နခါကီတၢ်မနုၤ ခါကဲလီၤလံာ်ဖိဃဲဖိလီၤ, တကျးဒၣ်လီၤဒီး အန့ၣ်ပမၤန့ၢ်ထါပျုၢ်ထါဆှၢထါသ့ၣ်သၣ် ပှၤထီၣ်သ့ၣ်သၣ်ထါ တရံးဖိသၢမၢယဲၢ်ပီၤ, ယဲၢ်ပီၤနခါမနုၤလဲၣ်, ယဲၢ်ပီၤယခါလံာ်ဒီဃဲလီၤ, နီၢ်က့ၤပှ့ၤဆံပှ့ၤယၤလီၤ. တၢ်ဝဲတၢ်လၢပှၤသးပှၢ်မၤတၢ်န့ၣ် အိၣ်ဒီးအညီဒိ တမ့ၢ်တၢ်ကလိာ်လၢၤဘၣ်, ဆိကမိၣ်မ့ၢ်ထံ, အဃိနဘၣ်ဆိကမိၣ်မ့ၢ်ထံ. အဃိပှၤမၤထီၣ်သ့ၣ်သၣ်န့ၣ် ဆီမံၤမိၢ်ဘီကီၢ်လဲၤပူၤ ကီၢ်လဲၤချၢ, တယူသးမံလၢပြူပြူလီၤပြါပြါ လဲၤလီၤပူၤ လဲၤလီၤဖီ လဲၤလီၤလၢနလီၤအံၤအီၤ လီၤအံၤအီၤ. ပဘၣ်မၤလၢပလီၢ်လီၤ. ပမိၢ်ပၢ်ဖံဖုမၤဝဲဒ်လဲၣ်, ပလီၢ်ကီတၢ်ဒ်လဲၣ်, နလဲၤထီၣ်ဖဲလဲၣ် နဟဲက့ၤလီၤဖဲလဲၣ်, နဘၣ်သ့ၣ်ညါကျဲ. အဃိဒီးန့ၣ် နတသ့ၣ်ညါကျဲအဃိန့ၣ် ပှၤကညီန့ၣ် ပှၤနဲၣ်န့ၢ်အီၤသုန့ၣ် လဲၤသုန့ၣ် ဒီးလီၤဆီပှၤတဲနမုၢ်သ့ၣ်ထံလၢန့ၣ် သ့ၣ်ကၠီလၢန့ၣ် မုၢ်ဟဲထီၣ်လၢန့ၣ် မုၢ်လီၤနံၤလၢန့ၣ်လီၤ, ပျးဒ်ပျးဒါက့ၤလီၤသးလီၤ. တၢ်လၢပှၤကညီတၢ်အိၣ်မူန့ၣ် တကွၢ်ထံပှၤသူၣ်က့သးပှၢ်တၢ်မၤဘၣ်. နထီၣ်ခီၣ်ထံးဖဲလဲၣ် နကဘၣ်ဟဲက့ၤလီၤဖဲလဲၣ်. အဃိဘၣ်ဆၣ် ဆီမံၤမိၢ်ဘီကီၢ်လဲၤပူၤ ကီၢ်လဲၤချၢ တယူသးမံလၢပြူပြူလီၤပြါပြါ လဲၤလီၤပူၤ လဲၤလီၤဖီ လဲၤလီၤလၢနလီၤအံၤအီၤ လီၤအံၤအီၤ, နလဲၤထီၣ်ဖဲန့ၣ် နဘၣ်ဟဲက့ၤလီၤဖဲန့ၣ်လီၤ. နမၤတၢ်န့ၣ် နဘၣ်သ့ၣ်ညါအခီၣ်ထံး, သ့ၣ်ညါလၢက့ၤနခီၣ်ထံးဒ်သိးသုးမီၤစိရိၤမၤဝဲဒၣ်, ဒူမထီၣ်လဲမမျီ, ကၠိၣ်ဘ့ၣ်ခူကၠိၣ်ငိမကၢ်. အဃိဒၣ်န့ၣ် ခွ့ကလ့ပျ့မဖီၣ်မထး, စ့ၢ်ကီးစံးမၤအလၣ်န့ၣ် ပာ်ဝဲဒၣ်ကလုာ်ဒူၣ်ဖိလၢခွ့ထွံၣ်ဖိလီၤ. တဲဒၣ်စံၣ်ဟီၣ်ခိၣ်တခုၣ်ဘၣ်. ပှၤကညီန့ၣ် တဲဒၣ်တၢ်ပၢကီၢ်လီၤ ကိးဝဲဒၣ်ပှၤကညီလၢသကီကယံာ်. အဝဲတဲဒၣ်ပှၤကညီန့ၣ် တၢ်ပၢဒၣ်ကီၢ်လဲၤပူၤလီၤ တဲဒၣ်. တၢ်ပၢ တၢ်ပၢန့ၣ် ပကီၢ်ခိၣ်စီၤဘးအူကၠံန့ၣ် ဟ့ၣ်လီၤကီး အစိၣ်အကျါလၢဟီၣ်ခိၣ်သၢပျၢ် မ့တမ့ၢ်ဟ့ၣ်ကီးခံပျၢ် ပကခူၣ်လီၤဒ်သိး ပှၤခူၣ်လီၤတၢၣ်မး, တဟ့ၣ်ဝဲဒီး တလဲၤမၤမးတဟ့ၣ်ဝဲဒီး တၢၢ်လီၤဝဲလၢမီၢ်တမၤပီၣ်လဲၣ်လၢပီၣ်လဲၣ်ဒၣ်ရဲဒီး ပဝဲပမၤခဲဘျီန့ၣ် ပသးပနီၣ်ဝံၤပတၢ်အၢၣ်လီၤလၢအခီၣ်ထံး လဲၤလီၤလၢနလီၤအံၤအီၤ လီၤအံၤလီၤ လဲၤထီၣ်ဖဲန့ၣ် နဘၣ်ဟဲက့ၤလီၤဖဲန့ၣ် သ့ၣ်န့ၣ် ပှၤထီၣ်လၢအခီၣ်ထံးန့ၣ် ပှၤဟဲက့ၤလီၤကဒါက့ၤအခီၣ်ထံးလီၤ. ပှၤထီၣ်အခီၣ်ထံး ပှၤခွံလီၤလၢအကၠီၣ်ခံန့ၣ် ပှၤသံလီၤန့ၣ် အဃိပဘၣ်ဆိကမိၣ်ပတၢ်မၤအကျိၤအကျဲ အခီၣ်ထံးန့ၣ် ပကမၤန့ၢ်ထံမၤန့ၢ်ကီၢ်. အဃိန့ၣ် တၢ်လၢပှၤကလုာ်န့ၣ် တအိၣ်ဒီးတၢ်ဒူၣ်တၢ်ဆၢ တၢ်လၢပှၤကလုာ်န့ၣ် ပှၤကလုာ်န့ၣ်အိၣ်လၢကီၢ်ထံဂၤကီၢ်ဂၤ အိၣ်လၢကီၢ်ဖဲလဲၣ်တဘ့ၣ်လဲၣ်န့ၣ် ပှၤကလုာ်လီၤ. နကွၢ်ဒ်သိးထံဂၤကီၢ်ဂၤ ယထံဖိကီၢ်ဖိလဲၣ်အိၣ်လၢပှၤထံပှၤကီၢ်ဒ်သိးအံၣ်စရ့လးကီၢ် ဒ်သိးကၠီၣ်တဲၣ်ဂ့ၤ အမဲရကၤထံကီၢ်တဘ့ၣ်ဘ့ၣ် လဲၤဂုာ်ကျဲးစၢးဟံးက့ၤအထံဖိကီၢ်ဖိ အန့ၣ်ပှၤကိးလၢကလုာ်ဂီၢ် တအိၣ်ဒီးတၢ်ဒူၣ်တၢ်ဆၢဘၣ်. ပှၤကန့ၣ်လၢအိၣ်လၢပှၤကီၢ်တဘၣ်ဃးလၢယၤဘၣ်န့ၣ် ခိၣ်နၢ်ကန့ၣ်န့ၣ် ထံကီၢ်လၢအအိၣ်ဒီး တၢ်မၤတၢ်လၢကလုာ်ဂီၢ်န့ၣ် ထံဖိကီၢ်ဖိဘၣ်ကီဘၣ်ခဲ ပှၤကီၢ်န့ၣ်လူၤက့ၤတဘျီဃီလီၤ. အဝဲန့ၣ်ဘၣ်မနုၤလဲၣ် အကလုာ် အဃိဒီးဆၣ်ဖိကီၢ်ဖိသ့ၣ်ညါအကလုာ်, ပဝဲပှၤကညီဟဲလဲၣ် သ့ၣ်ညါကလုာ်က့ၤဧါ. ပှၤကညီန့ၣ်တသ့ၣ်ညါကလုာ်အဃိန့ၣ် တၢ်မၤအီၤဒ် ပဒုၣ်ပဒါန့ၣ် မၤဟးဂီၤညီကးခံလီၤ. အဃိန့ၣ် ပယီၤန့ၣ် တၢ်လၢပှၤကညီန့ၣ် မၤလၢပှဲၤဝဲသုးမီၤစိရိၤအတၢ်ကတိၤ ငွေမရှိ မျိုးမရှိ. အဃိသတးန့ၣ် တုၤလၢသ့ၣ်ညါအငွေအိၣ်လီၤန့ၣ် အမျိုးတအိၣ်လၢၤဘၣ်. ငွေရှိရင်တော့ မျိုးမရှိတော့ဘူး. ပယီၤဟီန့ၣ်တဲလၢ ငွေမရှိ မျိုးမရှိ. ပှၤကညီန့ၣ် ငွေရှိ မျိုးမရှိ. ပှၤကညီန့ၣ် အစ့အိၣ်လီၤတသ့ၣ်ညါအမျိုးလၢၤဘၣ်, တသ့ၣ်ညါအကလုာ်ဒၣ်ဝဲလၢၤဘၣ်. သုတမ့ၢ်ကန့ၣ်တဂ့ၤမး, တၢ်ဆၢကတီၢ်ခဲန့ၣ် ငွေရှိလေလေ မျိုးများလေလေ, ငွေ စ့မ့ၢ်အိၣ်န့ၣ် ပကလုာ်ကဘၣ်အါထီၣ် ပမျိုးကဘၣ်အါထီၣ်. တၢ်လၢထံဂၤကီၢ်ဂၤန့ၣ် တုၤလၢကျိၣ်စ့လီၤ ဆဲးသွဲၣ်အါထီၣ် ဃုထီၣ်ကျိၤကျဲ ဖံးခီၣ်မၤအါထီၣ် ထံကီၢ်ကလဲၤထီၣ်လဲၤထီအဂီၢ်. အဃိသတးန့ၣ် ယအဲၣ်ဒိးတဲ တၢ်လၢယပှၤကလုာ်, ကွၢ်က့ၤပတၢ်စံၣ်စိၤတဲစိၤ, ကွၢ်က့ၤပလုၢ်လၢ်ပထူသနူ, ကွၢ်က့ၤပပှၤကလုာ်တၢ်ကီအတၢ်ဟီၣ်တၢ်ယၢၤလၢ မုၢ်မဆါတလ့ media. အဃိသတးန့ၣ် တၢ်လၢယအဲၣ်ဒိးတဲလၢခံကတၢၢ်န့ၣ် ပပှၤကလုာ်အံၤန့ၣ် ပတလီၤမၢ်ဘၣ်, သုးမီၤစိရိၤမၤဒ်လဲၣ်ဒ်လဲၣ် ပတလီၤမၢ်, ဒီးပကဆူလၢတၢ်ဒုးလၢပကလီၤကဲထီၣ်ကုၢ်န့ၣ် ပတကဲထီၣ်ဘၣ်ဘၣ်. နာ်က့တၢ်စံၣ်စိၤတဲစိၤန့ၣ်ကဘၣ်လၢပှဲၤ, မုၢ်တနံၤန့ၣ် ပှၤသးပှၢ်မၤဝဲဒၣ်ထါပူၤထါစၢၤ, ခိၣ်သ့ၣ်အိၣ်လၢတိာ်ပူၤ, ဃးမီၢ်အိၣ်လၢတိာ်ပူၤ, မုၢ်ဆ့ၣ်ဆ့ၣ်အထွံၣ်အိၣ်ယူၤ, မုၢ်အထွံၣ်အိၣ်ယူၤ, နဆိကမိၣ်လၢအိၣ်ယူၤသူအကစၢ်သံအဝ့ၢ်လူၤ, ခိၣ်သ့ၣ်အိၣ်လၢသ့ၣ်ကွဲးဖျိ, ဃးမီၢ်အိၣ်လၢသ့ၣ်ကွဲးဖျိ, မုၢ်ဆ့ၣ်ဆ့ၣ်ဟဲထီၣ်လ့ၣ်လိၤ, မုၢ်ဟါဟဲထီၣ်လ့ၣ်လိၤ, အသ့ၣ်ကွဲးဖျိမ့ၢ်ကၢ်ဖိန့ၣ် အကစၢ်သံဒဲးဒံးဒဲးဖိ, သုးမီၤစိရိၤန့ၣ်က့ၤအိၣ်လၢပျ့မနါန့ၣ်, အန့ၣ်အိၣ်လၢတၢ်လၢပျ့မနါလိၤန့ၣ် အက့ၤလ့လီၤ. ပှၤဆှၢပၠးပှၤလၢညါ မ့ၢ်အီၤလၢတ့ထီၣ်ဝဲဒၣ်အတိာ်တၢ်လၢလ့ပူၤလဲၤလီၤ, အအိၣ်ဒီးအကျိၤအကျဲအတီၢ်ထဲလဲၣ်ထဲလဲၣ်, အက့ၤအိၣ်လၢလၢၢ်ပူၤလၢလ့ပူၤန့ၣ်, အဃိဒီးမုၢ်ဆ့ၣ်ဆ့ၣ်ဟဲထီၣ်လ့ၣ်လိၤ, မုၢ်ဟါထီၣ်လၢအသ့ၣ်ကွဲးဖျိမ့ၢ်ကၢ်ဖိ အကစၢ်သံဒဲးဒံးဒဲးဖိလီၤန့ၣ်, အိၣ်ဝဲဒၣ်တခါလၢတဲဝဲ မုၢ်ဆ့ၣ်ဆ့ၣ်အထွံၣ်အိၣ်ယူၤ မၤဆိၣ်လၢနကနၣ်ခဲန့ၣ် BBC, VOA မ့ၢ်ဂ့ၤ ပှၤကညီမ့ၢ် ကလုာ်မ့ၢ်ဂ့ၤ တဲဝဲဒၣ် သုးမီၤစိရိၤအဂ့ၢ်လဲၤလိာ်လီၤ. နတဲတမ့ၢ်အိၣ်ယူၤသူဘၣ်, အထွံၣ်ကျါန့ၣ် အိၣ်ယူၤတမ့ၢ်အိၣ်ယူၤသူဘၣ်, အကစၢ်ကသံဃၣ်အဝ့ၢ်ကလူၤ. နာ်က့ထဲတမံၤန့ၣ် လၢခံကတၢၢ်ယအဲၣ်ဒိးတဲပှၤကညီတထံၣ်လီၤလၢ ကွၢ်က့ၤပတၢ်စံၣ်စိၤ, ပမဲာ်သၣ်န့ၣ်ကဘၣ်အိၣ်ခံကပၤလဲၣ်, ပမဲာ်သၣ်ကဘၣ်အိၣ်ခံပၤလဲၣ်, တဘၣ်ကွၢ်တၢ်တီတီထဲမဲာ်ညါဘၣ်, ဘၣ်ကွၢ်လီၢ်ခံမဲာ်ညါ, ပပှၤကလုာ်ထံဖိကီၢ်ဖိဒိၣ်ဒိၣ်ဆံးဆံး, ပဆ့န့ၣ်အကီၢ်လၤအိၣ်ဝဲခံကပၤလဲၣ်. မုၢ်တနံၤပမ့ၢ်သ့ၣ်ညါယဲပကလုာ်န့ၣ် ပှၤကညီန့ၣ်တလိၣ်လၢတၢ်စုကဝဲၤအါဘၣ်. မ့ၢ်အီၤလဲၤထဲကါအိၣ်ဒၣ်ဝဲ, အယံၤဂူသ့ဘီအိၣ်ဒၣ်ဝဲ, တဲလ့ၤယံၤအိၣ်ဒၣ်ဝဲ, ဒိယံၤဒိပျၢ်အိၣ်ဒၣ်ဝဲ, အဝဲန့ၣ် လၢပဂီၢ်န့ၣ် တမ့ၢ်တၢ်နီတမံၤဘၣ်. အဝဲန့ၣ်လၢအကစၢ်ဂီၢ်လီၤ. ကွဲတ့အကၠီန့ၣ် လီၤအုးလၢအကစၢ်, ပှၤထီၣ်သ့ၣ်သ့န့ၣ် လီၤတဲာ်သံတဘ့ၣ်ပူၤလီၤ. ပှၤယူၤထံသ့န့ၣ် ပှၤထီၣ်သ့ၣ်သ့လီၤတဲာ်သံကျိၤခံလီၤ. ပှၤယူၤထံသ့န့ၣ် လီၤအုးသံလၢတဘ့ၣ်ပူၤလီၤ. အဃိသတးန့ၣ်ဒီး ပှၤတဂၤန့ၣ်အီၣ်တၢ်န့ၣ်ဒၣ် လၢတၢ်အီၣ်တမီဖီခိၣ်ထုးလုၢ်န့ၣ်သံအိၣ်, ပှၤတဂၤလၢ အဆၢကတီၢ်ဘၣ်မံလၢအလီၢ်န့ၣ် မံလွဲၢ်လၢဒီး ဒ်န့ၣ်အိၣ်လီၤ. နာ်က့န့ၣ် ထဲတမံၤန့ၣ် ပှၤကညီန့ၣ် သ့ၣ်ညါက့ၤကလုာ်, အဲၣ်လိာ်ကွံလိာ်က့ၤသး, ကဟုကယာ်လိာ်က့ၤသး, ဒိးသန့ၤထီၣ်က့ၤသးလၢပတဂၤလၢပတၢ်စူၢ်တၢ်နာ်, တၢ်လၢပစူၢ်ပနာ်န့ၣ် တမ့ၢ်တၢ်ကလိာ်ကလး, တမ့ၢ်တၢ်ကလီကလီ, တၢ်မ့ၢ်ကလီကလီ ပတကနၣ်နီတဂၤဘၣ်. ပဒီပုၢ်ဒီဝဲၢ်ဘါသီဘူၣ်ဂ့ၤ, ဘါသီခါဂ့ၤ, ခရံာ်ဖိဂ့ၤ, ဖှံထံဂ့ၤ, ခဲသလ့ၣ်ခဲဘါဂ့ၤ, တဂၤလၢပတၢ်စူၢ်တၢ်နာ်အိၣ်ဒီးလုၢ်ပှ့ၤ အိၣ်ဒီးဒၣ်အသရူးသ့ၣ်ကိးခါဒဲး, ပာ်လုၢ်ပာ်ပှ့ၤထိၣ်ဃူထိၣ်ဖိး တၢ်တံတၢ်တီထူဒိၣ်ယွၤဒိၣ်ကမၤဒၣ်ဝဲ, ပှၤကညီလၢပအိၣ်လၢတၢ်လီၢ်တၢ်ကျဲလၢပအိၣ်သးသုးက့ယဲၢ်န့ၣ်, အိၣ်ဒီးတၢ်တီတၢ်လိၤအိၣ်ဒံး, ထံကစၢ်ကီၢ်ကစၢ်မုၢ်ကစၢ်လါကစၢ်ပှၤသးပှၢ်တဲအိၣ်ဒံး, ဘၣ်ဆၣ်ထဲတမံၤလၢပှၤကညီန့ၣ် ကဘၣ်ဒိးသန့ၤထီၣ်က့ၤတၢ်လၢအတၢ်စူၢ်တၢ်နာ်ဒၣ်ဝဲတဂၤဂၤ, အိၣ်မူအိၣ်တီအိၣ်လိၤ, မ့ၢ်တလၢတပှဲၤနာ်က့န့ၣ် ပှၤသးပှၢ်လၢသ့ၣ်ဒိၣ်ကၠီဖီမ့ၢ်တကွၢ် ဖီတခီဒံးတခီပၤ, ပကမၤဂ့ၤဝါလၢပှဲၤလၢ ပကၠီသီဆှံဆှံကိးဂၤဒဲးန့ၣ် လၢလၢပှဲၤပှဲၤတနံၤနီတဂၤဘၣ်. နာ်က့န့ၣ် သ့ၣ်ဒိၣ်ဖီမ့ၢ်တဝၢ်န့ၣ် ဖီတခီဒံးတခီပၤ တၢ်လၢ ဖဲပမၤဂ့ၤသ့မၤဂ့ၤန့ၣ် ပမၤဂ့ၤသကိး, ဒီး တဘျီတခီၣ်ဒီး ပှၤသးပှၢ်တဲ တၢ်ယံၤမူခိၣ်ပကွၢ်ဖျါ ပခီၣ်ထံးခံဒံးမုၢ်နၤဒီး ကဲသးပှၤကညီန့ၣ် ပတဲတၢ်နံၤဆံးတၢ်အါနၤအါတလံာ်ဒံးဆီအမဲာ်ဖျါ, မိၢ်လုၢ်အဖိထူၣ်ဝံၤထံဖိအဂၤတၢ်တ့အီၤအါမံၤ, ပကဲမိၢ်ကဲပၢ် ပဖိပလံၤန့ၣ် ကသီၣ်ဝဲဂၤမံၤဂၤမံၤဘၣ်ဆၣ်နာ်က့န့ၣ် ပဘၣ်နာ်က့ၤလၢ အတၢ်ဂ့ၢ်မိၢ်ပှၢ်, ဒ်သိးတၢ်သးဝံၣ်တယုၢ် ပကဘၣ်ကနာ်က့ၤလၢအခိၣ်ရၢၢ်, တၢ်စံၣ်တဲၤတဲလီၤဒီး ပဘၣ်ကနာ်က့ၤလၢ အတၢ်မံၤတၢ်ကွၢ်စိ, တၢ်ဖိတၢ်တဲတဂၤတဂၤန့ၣ် အထံၣ်ဝဲဒ်လဲၣ် တဲဝဲဒ်လဲၣ် အမိၢ်ပှၢ်ဟီန့ၣ် အဲၣ်ဒိးစံးဝဲဒ်လဲၣ်, ပဃိကျဲန့ၣ် ပှၤသးဝံၣ်တၢ်ကလုၢ်မ့တမုာ်နာ်က့ ကနာ်လၢတၢ်သးဝံၣ်အဖျၢၣ် ယဃ့ကညးဘၣ်ယပှၤကလုာ်, လၢယၤယကမၤတၢ်လၢကလုာ်အဂီၢ်, ယၤယကမၤလၢယပှၤကလုာ်ကန့ၢ်က့ၤတၢ်ခွဲးတၢ်ယာ်န့ၣ်, ပကဆိကမိၣ်ထံက့ၤ ပဲာ်ထံနီၤဖးက့ၤ, ဃူလိာ်ဖိးလိာ်က့ၤသး အဲၣ်လိာ်ကွံလိာ်က့ၤသး, ပတလၢတပှဲၤနီတဂၤဘၣ်. ပမဲာ်တဝါကိးသးတဝါယီၤနီတဂၤဘၣ်. တနံၤညါအံၤန့ၣ် ပမၤဒ်အခံမ့ၢ်စ့ၢ် ပကမၤဒ်လဲၣ်. ထဲလၢပတၢ်ဆိကမိၣ်န့ၣ် မၤကမၣ်ပကစၢ်ကိးနံၤဒဲးလီၤ. မ့မ့ၢ်ပှၤဂၤန့ၣ် ပတတဲလၢၤဘၣ်. ဘၣ်ဆၣ်န့ၣ် တၢ်ပျၢ်လိာ်တၢ်ကမၣ်န့ၣ်မ့ၢ်ဒၣ် တၢ်လၢပဖံးတဲာ်ဝံၤတၢ်ကွံတခါလၢ ပမၤကတၢၢ်ဝံၤတၢ်လဲၤတရံးအကျဲလီၤ. ပကဘၣ်ပျၢ်လိာ်က့ၤပတၢ်ကမၣ်, ဃုက့ၤတၢ်အစၢ, ဒီးဃူလိာ်ဖိးလိာ်က့ၤသးန့ၣ် အန့ၣ်မ့ၢ်ယတၢ်ဆၢမုၢ်လၢ် ဒီးယတၢ်ဆၢထံၣ်ဆၢနၢ်ဟူသပှၢ်တၢၢ် လၢတၢ်အါတစှၤန့ၣ် ယအဲၣ်ဒိးစံးဒ်လီၤ. ယပှၤကလုာ် တနံၤဒီးတနံၤ မၤလၤကပီၤဘၣ် တၢ်ပၢၢ်ဆၢမနုၤ, တၢ်ပၢၢ်ဆၢစံးတၢ်န့ၣ် ပၢၢ်ဆၢတၢ်တတီတသရၣ်, ပၢၢ်ဆၢတၢ်ဒိၣ်စိဒိၣ်ကမီၤ, ပၢၢ်ဆၢတၢ်ကဘျံးကဘျၣ်, ပၢၢ်ဆၢတၢ်တတီတလိၤ, အဃိန့ၣ် ပကိးလၢတၢ်ပၢၢ်ဆၢ ပမ့ၢ်မၤဂၤတၢ်တတီတလိၤ, ပမ့ၢ်မၤဂၤတၢ်ကဘျံးကဘျၣ်, ပမ့ၢ်ဒိၣ်စိဒိၣ်ကမီၤန့ၣ်, န့ၣ်ဘျီန့ၣ် နီၢ်ခုကဲးကၠီခုကဲးဒီးကၠီလၢယွၤဒီးယွၤတအဲၣ်ဘၣ်လီၤ. ပယီၤတဲအတူတူပဲလီၤ, together လီၤ. သုတမ့ၢ်ကန့ၣ်တဂ့ၤ. မ့မ့ၢ်တခီဒီး ဃူလိာ်ဖိးလိာ်သး, တၢ်တဃၣ်သူလ့ၤတဃၣ်ကီၢ်ဝ့ၤလီၤ. တ့ၢ်ပှီၢ်ပှီၢ်ဒီးနံၤဒီးအံၤနီၤ, ဝံကၠီယီၤကၠီလိာ်တၢ်ဝံတၢ်ယိာ်ဒီး လဲၤသကိးလၢတၢ်အဲၣ်တၢ်ကွံန့ၣ်တက့ၢ်. ယပှၤကလုာ်ကညီဖိ, မ် သုဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. မ်ယွၤပာ်ထီၣ်အစုလၢသုလိၤ, ဒီးကဆှၢသုလၢအခီၣ် ဒီးကပၢၤသုလၢအစု, သုဆ့ၣ်နီၤသုဆၢထၢၣ်, သုကအိၣ်မုာ်အိၣ်ခုၣ်, နၢၤဒုၣ်နၢၤဒါ, ပူၤဖျဲးအကျိချံဝၣ်သၣ်, ပူၤဖျဲးတၢ်ခိၣ်ကၠူတၢ်နၢ်အံၣ်တၢ်မဲအံၣ်ကျၢၤသွဲၣ်, တၢ်လၢသုထံၣ်အီၤတသ့, သုကွၢ်အီၤတဖျါ, သုဖီၣ်အီၤတဘၣ်, သုနၢဘၣ်အီၤတသ့တဖၣ်န့ၣ်, တၢ်ကခိးတြီ, ယွၤလၢအသ့တၢ်လၢာ်အဂၤ ကခိးတြီဒီးမၤစၢၤသု, သုဖိမုၣ်သုဖိခွါ သုဘူးတံၢ်သုဆွေမျိုး, လီၤလၢဖိစိၤ လီၤလၢလံၤစိၤ လီၤလၢလၢ်စိၤ, ဖိမုၣ်ကဆ့ၣ်နီၤဘၣ်လၢတထ့လီၤမံ စီၤပၤလီၤမံ, ဆ့ၣ်နီၤကအီၣ်ဘၣ် ဆၢထၢၣ်ကအီၣ်ဘၣ်, မံကအီၣ်ဘၣ် ဂဲၤဘၣ် မၤအီၣ်ဘၣ် တမၤအီၣ်ဘၣ် တုၤလၢတၢ်လၢတၢ်ပှဲၤဆူကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢမုၢ်လၢ်, ဒီးတၢ်ဆၢဂ့ၤဆၢဝါယပှၤကလုာ်ကညီဖိန့ၣ်လီၤ. တၢ်ဘျုးလီၤ.